လၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီးဒီပုၢ်ဝဲၢ်သ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဒိကနၣ်ဘၣ် Rain Gold Karen Story Channel အံၤ မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဘါပှၤလၢ subscribe ဒီး like ဒီး share ဒီး comment သ့န့ၣ်လီၤ. ကဲအခါအံၤန့ၣ် ပကလဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် ခိၣ်တီမ့ၢ်ဝဲဒၣ်လၢ တၢ်အၢၣ်လီၤလၢစ့အဒဲန့ၣ်လီၤ. မုၢ်ဝါထီၣ်လံအဃိသတးန့ၣ် ယဲၢ်ဝ့တဂၤ ဂဲၤဆၢထၢၣ်ပျၢ်မဲာ်ပျၢ်နါဘျီဒုန့ၣ် ဆ့ၣ်နီၤကျ့ဝဲဒၣ်သနါခါလၢကဖူဝဲဒၣ်အဂီၢ်န့ၣ်လီၤ. ယဲၢ်ဝ့တဂၤအံၤန့ၣ် အမ့ၢ်ပှၤတဂၤလၢအဖူညီနုၢ်သနါခါလၢအနီၢ်ဆံးခါလံန့ၣ်လီၤ. အဝဲမ့ၢ်တဖူဘၣ်သနါခါဘၣ်န့ၣ် အဝဲအိၣ်တသ့ဘၣ်. ဘၣ်ဆၣ်သနာ်က့ အဝဲဆ့ၣ်နီၤကျ့ဝဲဒၣ်သနါခါတခါအံၤန့ၣ် တမ့ၢ်ထဲအကစၢ်တဂၤအဂီၢ်ဘၣ်, အဝဲကျ့ဃုာ်ဝဲဒၣ်ဒီးအမိၢ်အဂီၢ်န့ၣ်လီၤ. ဘျီဒုန့ၣ် ယဲၢ်ဝ့တဂၤအံၤန့ၣ် ဆ့ၣ်နီၤအီၣ်ဝဲဒၣ်မ့ၤကၠီၣ်န့ၣ်လီၤ. ယဲၢ်ဝ့အမိၢ်န့ၣ် ဂဲၤဆၢထၢၣ်ဝဲဒၣ်လၢဂီၤခီ 4 နၣ်ရံၣ်ထီဘိန့ၣ်လီၤ. ညီနုၢ်န့ၣ် မ့ၤဆွံလၢအိၣ်တီၢ်သ့ၣ်တဖၣ်န့ၣ် အကၠီထီၣ်န့ၢ်ဝဲဒၣ်လၢအဖိအဂီၢ်န့ၣ်လီၤ. ဝံၤဘျီဒုန့ၣ်န့ၣ် အဝဲတီၣ်ထီၣ်ဝဲဒၣ်မ့ၤတၢၢ်ခိၣ်သ့ၣ်, ဘျီဒုန့ၣ် သီခါသ့ၣ်တဖၣ်န့ၣ် မ့ၢ်ဟဲ ဆိခၣ်ကွၢ်မ့ၢ်နီၤ, မ့ၢ်ဟဲဆိခၣ်ကွၢ် မ့တမ့ၢ်ဘၣ်ဟီဒု ဟဲဒိးဆိဆၢကတီၢ်န့ၣ်န့ၣ် ယဲၢ်ဝ့အမိၢ်အံၤန့ၣ် ညီနုၢ်လဲၤမၤဘူၣ်လီၤဝဲဒၣ်မ့ၤဖိထံဖိန့ၣ်လီၤ. ယဲၢ်ဝ့ဒီးအမိၢ်ခံဂၤအံၤန့ၣ် လၢပူၤကွံာ်တနံၣ်န့ၣ်န့ၣ် အပၢ်န့ၣ်န့ၣ် သံဝဲဒၣ်န့ၣ်လီၤ. စးထီၣ်လၢအပၢ်သံဝံၤလီၢ်ခံန့ၣ် အသ့ၣ်ဝဲဘၣ်အိၣ်တ့ၢ်က့ၤဝဲဒၣ်ဒီဖိမိၢ်ခံဂၤန့ၣ်လီၤ. မ့မ့ၢ်လၢယဲၢ်ဝ့အမိၢ်တခီဒုန့ၣ် ဆါအီၣ်ဝဲဒၣ် အံသၣ်ဆိကမိၣ်ပသၢသူၣ်ပသၢသၣ် ဘၣ်ဃးလၢ ပှၤအီၣ်ဝဲဒၣ်ကိးမုၢ်ဂီၤကိးမုၢ်ဟါသ့ၣ်တဖၣ်န့ၣ်လီၤ. မ့မ့ၢ်လၢယဲၢ်ဝ့ဟီဒုန့ၣ် တအိၣ်ဘၣ်ကၠိတုၤလၢကတၢၢ်ဘၣ်. ဟးထီၣ်ဝဲဒၣ်ကၠိန့ၣ် အဝဲအိၣ်ဝဲဒၣ်ဃိးတီၤဒံးလီၤနီၤ. ဘျီဒုန့ၣ် တုၤလၢဟးထီၣ်ကၠိဝံၤဘျီဒုန့ၣ် ကယဲၢ်မ့ၢ်တၢ်မၤလၢကန့ၢ်တခါခါန့ၣ်န့ၣ် ဂုာ်ကျဲးစၢးမၤစၢၤဝဲဒၣ်အမိၢ်န့ၣ်လီၤ. ယဲၢ်ဝ့တဂၤအံၤန့ၣ် မၤတၢ်မၤန့ၣ် ကယဲၢ်မ့ၢ်တၢ်မၤအိၣ်န့ၣ် အဝဲမၤဝဲဒၣ်ခဲလၢာ်လီၤနီၤ. မ့ၢ်ဘၣ်ဆၢကတီၢ်လၢပှၤကူးဘုဝံၤ ပှၤကဘၣ်ယီၤဘုသ့ၣ်န့ၣ် အဝဲလဲၤယီၤဝဲဒၣ်. မ့ၢ်ဘၣ်ကူးဘုဒီးကူးနီၤ. ဘျီဒုန့ၣ် မ့ၢ်ဘၣ်လၢပှၤကူးပဲဆၢကတီၢ်ဒီးကူးဝဲစ့ၢ်ကီးန့ၣ်လီၤ. ကယဲၢ်မ့ၢ်တၢ်မၤအိၣ်န့ၣ်မၤဝဲလီၤ. ဘၣ်ဆၣ်သနာ်က့ မ့မ့ၢ်ခါအံၤဟီဒုန့ၣ် ယဲၢ်ဝ့တဂၤန့ၣ်န့ၣ် မၤဝဲဒၣ်တၢ်မၤတခါမ့ၢ်နီၤ. အတၢ်မၤတခါအံၤဟီဒုန့ၣ် လၢအသဝီပူၤန့ၣ်န့ၣ် အူစၣ်ကၠံအိၣ်ဝဲတဂၤန့ၣ်လီၤ. အူစၣ်ကၠံတဂၤအံၤန့ၣ် အိၣ်ဝဲဒၣ်ဒီးအစ့န့ၣ် အအ့ကး 10 န့ၣ်လီၤ. တအံၣ်ဘၣ်နီၤ တၢ်လၢစ့အ့ကး 10 န့ၣ်နီၤ. ဘျီဒုန့ၣ် အဝဲမၤသကိးဝဲဒၣ်ဒီး ဖါတံၢ်တဂၤန့ၣ်လီၤ. မ့ၢ်ဘၣ်ဃးလၢစ့တဘ့ၣ်အံၤပူၤမ့ၢ်ဂ့ၤနီၤ, မ့ၢ်ဘၣ်ဃးလၢအူစၣ်ကၠံအဟံၣ်အဃိတၢ်ဖံးတၢ်မၤန့ၣ် အဝဲမၤစၢၤဝဲခဲလၢာ်န့ၣ်လီၤ. ဘုလီၤကျီဆၣ် ဘျီဒုန့ၣ်န့ၣ် လဲၤကိးန့ၢ်ကျီနီၣ်သ့ၣ် ခဲလၢာ်ခဲဆ့န့ၣ် အဝဲမၤဝဲန့ၣ်လီၤ. ဘၣ်မနုၤဃိလဲၣ်န့ၣ် အူစၣ်ကၠံအံၤဟီဒုန့ၣ် အဝဲဘူၣ်ဝဲဒၣ်ဒီးကျီဖးလွံၢ်ဒုန့ၣ်လီၤ. ညီနုၢ်န့ၣ်န့ၣ် ယဲၢ်ဝ့တဂၤအံၤန့ၣ် ဘၣ်လဲၤကိးန့ၢ်ဝဲဒၣ်ကျီနီၣ်ထီဘိန့ၣ်လီၤ. ဖိခွါဧၢ, လဲၤဟီသု, ခဲကီးန့ၣ် မုၢ်ကထီၣ်ထီထီၣ်ဒီး, မ့ၢ်မိၢ်, ယကလဲၤလီၤ. ယဲၢ်ဝ့တဂၤ ဝံထီၣ်ဝဲဒၣ်ဒီးအကုတဖျၢၣ်န့ၣ်လီၤ. ကၠီၤထီၣ်ဝဲဒၣ်ထးဂဲၤဘျီဒုန့ၣ် ဘျးထီၣ်ဝဲဒၣ်လၢအကုလိၤန့ၣ်လီၤ. ဟံးထီၣ်ဝဲဒၣ်ခိၣ်မီၤဃိးဘ့ၣ်ဘီၣ်လၣ်ဘျီဒုန့ၣ် ကျၢၢ်ထီၣ်ဝဲဒၣ်န့ၣ်လီၤ. ယဲၢ်ဝ့တဂၤဟးထီၣ်ဝဲဒၣ်လၢကလဲၤကိးန့ၢ်ဝဲဒၣ်ကျီၢ်အဆၣ်န့ၣ်လီၤ. ဖဲတယံာ်တဘိဒီး အသ့ၣ်ဝဲသဝီဘၣ်န့ၣ်န့ၣ် အိၣ်ဝဲဒၣ်ဒီးပှၢ်တဖျၢၣ်န့ၣ်လီၤ. ပှၢ်တဖျၢၣ်အံၤဒု တမ့ၢ်လၢပှၢ်အဒိၣ်ဘၣ်နီၤ. တၢ်လီၢ်ဖဲဖဲန့ၣ်န့ၣ် နီၣ်သ့ၣ်တဖၣ်န့ၣ် ဟဲထီၣ်အါမးန့ၣ်လီၤ. တၢ်လီၢ်တတီၤအံၤ မ့ၢ်ဝဲဒၣ်တၢ်လီၢ်လၢ ယဲၢ်ဝ့တဂၤလဲၤကိးညီနုၢ်ဝဲဒၣ်ကျီၢ်အဆၣ်န့ၣ်လီၤ. အခါအံၤနာ်က့သ့ၣ် ဒ်သိးကလဲၤကိးနီၣ်ဖဲဖဲတၢ်လီၢ် ဖဲပှၢ်ဖိတဖျၢၣ်အံၤပူၤအဂီၢ်န့ၣ် ဟးထီၣ်ဝဲဒၣ်န့ၣ်လီၤ. ယဲၢ်ဝ့ၣ်, နကလဲၤကိးနီၣ်န့ၣ်? အၢဒီး ယကလဲၤကိးနီၣ်. လၢလၢ်ဝ့ၤဒီးမါခ့န့ၣ်ခံဂၤမး နသုဟးက့ၤဖဲလဲၣ်? ပဟးက့ၤလၢသီခါဖၠၣ်, ပလဲၤဆှၢသီခါစိအံၤဘျီပဟးက့ၤမး. ယဲၢ်ဝ့ၣ်ဧၢ, နၤတဂၤအံၤနမၤတၢ်မၤဆူၣ်ညါနီၤ, ဂီၤဂီၤသီသီဒံးလီၤဒီး. ကအံၤလီၤမုၢ်, တၢ်အံၤပဝဲဒၣ်ဟီဒု ပမ့ၢ်ပှၤလၢတၢ်တအိၣ်တယၢၤဘၣ်မး, အဃိသတးန့ၣ်ဒီး ပဘၣ်ဂုာ်ကျဲးစၢးတၢ် အါဝဲတစဲးဖိယါဒီး, မ့ၢ်ဝဲယါဒီး မ့ၢ်ဝဲယါဒီး, တၢ်အံၤနမၤတၢ်မၤဆူၣ်ယါအံၤလီၤဂာ်လၢပှၤကဟဲအါထီၣ်လၢနသုဒီဖိမိၢ်ကျါတဂၤဟီလဲၣ်. အခါအံၤတအိၣ်ဒံးဘၣ်နာ်က့သ့ၣ်ဒုး လၢခံဒုး ကအိၣ်ထီၣ်ဧါသၢ, နၤဒုး တမ့ၢ်လၢကအိၣ်နီတဘျီဘၣ်ယဲၢ်, ဘၣ်လံဘၣ်လံ, သုတဲညင်းလိာ်သးလၢၤတဂ့ၤ, ကဲ ပကလဲၤလီၤ. ယဲၢ်ဝ့ၢ်အံၤန့ၣ် အမ့ၢ်ပှၤတဂၤလၢတမၤလိဘၣ်တၢ်ကူၣ်ဘၣ်ကူၣ်သ့တုၤလၢကတၢၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢအလဲၤဖဲလဲၣ်ဖဲလဲၣ်န့ၣ် ပှၤမ့ၢ်ထံၣ်ဘၣ်အီၤန့ၣ် ပှၤမုာ်ဒီးအီၤ ပှၤသးအိၣ်အီၤ ဒီးအါတက့ၢ်လၢပှၤအဲၣ်အီၤပှၤရ့အီၤမုာ်န့ၣ်လီၤ. ဒီးအဝဲန့ၣ် ဒိၣ်ပိာ်ခွါဂ့ၤကတၢၢ်န့ၣ်လီၤ. ဖဲသဝီပူၤန့ၣ် မုၣ်ကနီၤဖိသ့ၣ်တဖၣ်န့ၣ်န့ၣ် အဲၣ်ဒိးရ့ဒဲးအီၤ ဒီးဂုာ်ကျဲးစၢးရ့ဒဲးအီၤန့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအီၤဟီဒုန့ၣ် အဝဲတဆွံလီၤလၢခိၣ်နူာ်ပူၤဘၣ်နီၤ. အဝဲသးအိၣ်ဝဲထဲတၢ်ဖံးတၢ်မၤဒီး ဂုာ်ကျဲးစၢးဖံးတၢ်မၤတၢ်န့ၣ်လီၤ. ဖဲန့ၣ်ဝံၤဒီး ယံာ်ဝ့ၤတဂၤဝံထီၣ်က့ၤဝဲဒၣ်အနီၣ်ကုန့ၣ်ဒီး ဟးထီၣ်ဝဲဒၣ်ဖဲန့ၣ်န့ၣ်လီၤ. မ့ၢ်လၢပိာ်မုၣ်ဖိခံဂၤန့ၣ်ဟီဒုန့ၣ် အိၣ်တီၢ်ဒီးကွၢ်ထွဲက့ၤဝဲဒၣ်ယံာ်ဝ့ၤအခံန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢယဲၢ်ဝ့ၢ်ဟီဒုန့ၣ် ဒ်သိးတသ့ၣ်ညါတၢ်နီတမံၤဘၣ်အသိးန့ၣ်လီၤ. ဟးထီၣ်ဝဲဒၣ်ဖဲန့ၣ်န့ၣ်လီၤ. လၢသဝီပူၤန့ၣ်န့ၣ် ကယဲၢ်မ့ၢ်မုၣ်ကနီၤဖိသ့ၣ်တဖၣ်န့ၣ် အဲၣ်ဒိးဒိးန့ၢ်ဘၣ်ဝဲဒၣ်ယဲၢ်ဝ့ၢ်အတၢ်အဲၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢယဲၢ်ဝ့ၢ်တဂၤဟီဒုန့ၣ် ခီဖျိလၢအဝဲသ့ၣ်ညါလီၤအသးလၢအတၢ်အိၣ်မူပတီၢ်န့ၣ် လီၤဖုၣ်နီၤ အမ့ၢ်ပှၤတဂၤလၢ အဖှီၣ်အဃိသတးန့ၣ်န့ၣ် အဝဲတဆွံလီၤလၢခိၣ်နူာ်ပူၤဘၣ်နီၤ. အဝဲရ့ဝဲဒၣ်ပိာ်မုၣ်ဖိသ့ၣ်တဖၣ်အံၤ ဒ်သိးဒီပုၢ်ဒီဝဲၢ် ဒ်သိးသမုသကိးန့ၣ်လီၤ. တစိၢ်ဖိဒီး ယဲၢ်ဝ့ၢ်တဂၤလဲၤတုၤဝဲဒၣ်လၢ ပှၢ်ဖိတဖျၢၣ်န့ၣ်အခီၣ်ထံးန့ၣ်လီၤ. တုၤလၢနီၣ်သ့ၣ်တဖၣ်အိၣ်အါအလီၢ်ဘျီဒုန့ၣ် ယဲၢ်ဝ့ၢ်တဂၤပာ်လီၤဝဲဒၣ်အကုဒီး ဖီၣ်ထီၣ်ဝဲဒၣ်အထးဂဲၤဒီး စးထီၣ်ကိးဝဲဒၣ်နီၣ်သ့ၣ်တဖၣ်န့ၣ်န့ၣ်လီၤ. တုၤလၢအကိးဝဲဒၣ်နီၣ်န့ၣ် ပှဲၤထီၣ်ဝဲဒၣ်တကုဝံၤဒီး ထံၣ်ဘၣ်ဝဲဒၣ်ပှၤခီၣ်ခံခီန့ၣ် ဟဲဂဲၤဆၢထၢၣ်ဝဲဒၣ်လၢအမဲာ်ညါန့ၣ်လီၤ. ဖဲန့ၣ်ဒီး အဝဲမိာ်ထီၣ်ခိၣ်ဘျီဒုန့ၣ် အဝဲကွၢ်ဝဲဒၣ်န့ၣ်လီၤ. ဖဲန့ၣ် တၢ်ကွၢ်လီၤအီၤဒီး တၢ်နံၤကမှံထီၣ်ဘၣ်အီၤန့ၣ်လီၤ. ပိာ်မုၣ်ဖိလၢကွၢ်လီၤအီၤဒီးနံၤကမှံထီၣ်ဘၣ်အီၤတဂၤအံၤန့ၣ် ဖဲအနံၤကမှံထီၣ်ဆၢကတီၢ်န့ၣ် အိၣ်ဝဲဒၣ်ဒီးအပဆးအံၤန့ၣ်လီၤ. မ့ၢ်ပိာ်မုၣ်ဖိတဂၤလၢခိၣ်သၣ်ဟံၣ်ဆူၣ်ဖးထီဒီးအညၣ်ဝါကျိဒီး အက့ၢ်အဂီၤသ့ၣ်န့ၣ်ဘၣ်ဝဲခဲလၢာ်န့ၣ်လီၤ. မ့ၢ်ပိာ်မုၣ်ဖိတဂၤလၢဒိၣ်တၢ်ဂ့ၤဒိၣ်မးန့ၣ်လီၤ. မ့မ့ၢ်လၢပိာ်မုၣ်ဖိတဂၤအစုလိၤန့ၣ်န့ၣ် ကၠီၤဃာ်ဝဲဒၣ်ဒီးဖီဖိသ့ၣ်တဖၣ်န့ၣ်လီၤ. ပိာ်မုၣ်ဖိတဂၤအံၤန့ၣ် လၢအပူၤကွံာ်န့ၣ် ယဲၢ်ဝ့ၢ်တထံၣ်ဘူးဘၣ်နီတဘျီဘၣ်. ဖဲန့ၣ် ယဲၢ်ဝ့ၢ်တဂၤဆိကမိၣ်ဝဲဒၣ်လၢတၢ်အံၤ ယကဘၣ်နိးစဲးဆိအီၤလီၤ. မ့ၢ်တနိးစဲးဆိဘၣ်အီၤဒီး လၢပိာ်မုၣ်တကပၤကနိးစဲးဆိအီၤဒီး ကမဲာ်ဆှးယ့ၢ်မး. အဃိသတးန့ၣ် အဒ့မုၣ်ဧၢ, နအိၣ်ဖဲလဲၣ်. ဖဲန့ၣ် ပိာ်မုၣ်ဖိတဂၤန့ၣ် ကွၢ်ဃီၤအီၤဒီး နံၤကမှံထီၣ်ဝဲဒၣ်န့ၣ်လီၤ. ဖဲနံၤကမှံထီၣ်ဒီးလၢအသီတဂီၢ်န့ၣ် အပဆးသ့ၣ်တဖၣ်န့ၣ် ဖျါထီၣ်ဝဲဒၣ်ဘျီဒုန့ၣ် မ့ၢ်ပိာ်မုၣ်ဖိတဂၤလၢ လီၤအဲၣ်ဒိၣ်မးန့ၣ်လီၤ. ယၤန့ၣ် ယအိၣ်သဝီလၢန့ၣ်တဖျၢၣ်မး. ဖဲမဟါတနံၤန့ၣ်လီၤ ပဟဲပျီဃီလၢပစံးဒဲပူၤမး. မ့ၢ်ကန့ၣ် ဒ့မုၣ် မ့ၢ်နအိၣ်ဒီးမတၤတဂၤလဲၣ်. ယမိၢ်ယပၢ်သ့ၣ်အိၣ်မး. ယမိၢ်ယပၢ်န့ၣ်ဟီဒုန့ၣ် လၢသဝီတဖျၢၣ်န့ၣ်အပူၤန့ၣ် အဝဲမၤတၢ်မၤလၢစံးကစၢ်အိၣ်မး. စံးကစၢ်ဟီဒု လၢအံၤဘူးဒီးသဝီဖဲဖဲအံၤဟီဒုန့ၣ် အစံးအိၣ်ဒံးအဃိသတးန့ၣ် အပျၢ်လီၤပှၤဘျီ မၢပဟဲအိၣ်ဖဲဖဲအံၤမး. မ့ၢ်ကန့ၣ် နပၢ်န့ၣ် အမၤတၢ်မၤလၢစံးသထ့တဂၤန့ၣ်အိၣ်သု. ကန့ၣ်သ့ၣ်ဒု တမ့ၢ်ယဲဘၣ် ယပၢ်န့ၣ်ဟီဒုန့ၣ် ဘၣ်ကွၢ်ထွဲ တီခိၣ်ရိၣ်မဲဝဲကန့ၣ်လီၤမး. ခီဖျိလၢယပၢ်န့ၣ် ကွၢ်ထွဲဝဲဒၣ်စံးလၢန့ၣ်တပၤ တီခိၣ်ရိၣ်မဲဝဲဒၣ်ဝံၤအဃိသတးန့ၣ် သထ့စံးကစၢ်န့ၣ်ဟီဒုန့ၣ် အစံးအိၣ်ဒံးဖဲအံၤမး အစံးအိၣ်ဒံးအဃိသတးန့ၣ် မၢဝဲဒၣ်ယပၢ်ဟဲကွၢ်ထွဲဝဲဒၣ်မး အဃိသတးန့ၣ် ပဘၣ်ဟဲပျီဃီဝဲဖဲအံၤမး. မ့မ့ၢ်ကန့ၣ် ဒ့မုၣ်ပှၤကိးနမံၤဒ်လဲၣ်. ပှၤကိးယမံၤလၢလၢ်ယမဲ, နမံၤဒီးနကစၢ်န့ၣ်လၢညါ. ဟါ, မနုၤဒ်လဲၣ်ကၠီ. နမံၤလၢလၢ်ယမဲအဃိသတးန့ၣ်မး နမံၤဒီးနကစၢ်န့ၣ် နကစၢ်န့ၣ်အလၢတပှၢ်လီၤ. နၤန့ၣ်နလီၤဂာ်လၢလၢ်ယမဲတၢ်ဂီၤဖိမး, အဃိသတးန့ၣ် နမံၤန့ၣ်လၢလီၤသးလၢနကစၢ်ဒိၣ်မးလီၤ. မ့ၢ်ကန့ၣ် ကၠီနၤမးနမံၤကလီၤ. မ့ၢ်ဒီး, ယမံၤလၢယဲဝ့ၢ်မး. ကၠီနာ်က့ၤသ့ၣ် နမံၤဒီးနကစၢ်န့ၣ်လၢတပှၢ်လီၤ. လၢကလီၤ. ဒီးနမံၤန့ၣ်ယဲဝ့ၢ်မ့ၢ်ဧါ. အဃိသတးန့ၣ် နညၣ်န့ၣ်ဝါဒီတဂၤညါမး, ဘျီဒုန့ၣ် နဒိၣ်ပိာ်ခွါဒီးဘၣ်ဒုဘၣ်ဒ့, ဒီးယဲယဲၢ်ဒုနၤအံၤ နကမ့ၢ်ပိာ်ခွါလၢဘူၣ်တၢ်စ့ၢ်ကီးန့ၣ်လီၤမး, အိၣ်ဒီးသးတံၢ်မး, ဒိၣ်တၢ်ဘၣ်ပိာ်ခွါမး, အဃိသတးန့ၣ် ယတဲနၤလၢနမံၤဒီးနကစၢ်န့ၣ်အလဲၤလိာ်သးစ့ၢ်ကီးလီၤ. ဖဲသ့ၣ်ဝဲခံဂၤတဲသကိးတၢ်ဆၢကတီၢ်န့ၣ်, မူခိၣ်သ့ၣ်တဖၣ်န့ၣ် အၢၣ်ထီၣ်ဘျီဒုန့ၣ်, တၢ်စူၤတဖှံၣ်လီၤဝဲဒၣ်န့ၣ်လီၤ. မ့မ့ၢ်လၢလၢ်ယမ့ဟီဒုန့ၣ်, လဲၤစံၣ်ဃီၤဝဲဒၣ်လၢသ့ၣ်ထူၣ်တထူၣ်အခီၣ်ထံးန့ၣ်လီၤ. ဖဲန့ၣ်, တၢ်အၢၣ်ဒ်ယံာ်ဒ်ခံးထီၣ်ဒီး တၢ်စူၤဒ်ယံာ်ဒ်ဒိၣ်ထီၣ်န့ၣ်လီၤ. ဖဲန့ၣ် မ့မ့ၢ်လၢ ယဲၢ်ဝ့ၢ်ဟီဒုန့ၣ်, ကျၢဃာ်ဝဲဒၣ်ဒီး ခိၣ်မီၤဃီၤဘ့ၣ်ဘီၣ်လၢ်အဃိသတးန့ၣ်န့ၣ် တၢ်ကၠီၣ်ဘၣ်အီၤကိၣ်ညါန့ၣ်လီၤ. မ့မ့ၢ်လၢလၢ်ယမ့ဟီဒုန့ၣ် ခီဖျိလၢအဝဲအိၣ်ဝဲဒၣ်လၢသ့ၣ်တထူၣ်အဖီလာ်အဃိသတးန့ၣ် အလိၤသ့ၣ်တဖၣ်န့ၣ် ဘၣ်ကၠီၣ်အါမ့ၢ်ဒံး ယဲၢ်ဝ့ၢ်န့ၣ်လီၤ. ဖဲန့ၣ်န့ၣ် လၢ်ယမ့န့ၣ် ကိးဝဲဒၣ်, ကၠီယဲၢ်ဝ့ၢ်ဧၢ, လဲၤအိၣ်ဘှံးလၢယဒဲယၤ, လဲၤအီၣ်ဒီးထံချီယၤဒီး, တၢ်စူၤဒ်ယံာ်ဒ်ဒိၣ်ထီၣ်လီၤ. ခဲကိာ်န့ၣ်နလိၤကကၠီၣ်လၢာ်လီၤ. ယဲၢ်ဝ့ၢ်တဂၤ ညီနုၢ်န့ၣ်န့ၣ် အဝဲကိးဝဲဒၣ်နီၢ်န့ၣ်န့ၣ် တၢ်မ့ၢ်စူၤဒိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ်, အဝဲကိးဝဲဒၣ်နီၢ်လၢတၢ်စူၤကျါ လၢအဂီၢ်န့ၣ် တမ့ၢ်တၢ်နီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့တဘျီညါအံၤ လီၤဂာ်ဒ်သိးအသးန့ၣ် အဲၣ်ဒိးလဲၤပျးဝဲဒၣ်လၢ်ယမ့အခံန့ၣ်လီၤ. ကဲ, ကၠီပလဲၤယၤ, လဲၤအိၣ်ဘှံးလၢယဒဲသု. ဖဲန့ၣ်န့ၣ် ယဲၢ်ဝ့ၢ်တဂၤ ပျးထီၣ်ဝဲဒၣ်လၢ်ယမ့အခံန့ၣ်လီၤ. တုၤလၢတယံာ်တဘူးဒီး အဝဲကိးနီၢ်အလီၢ်ဘၣ်န့ၣ်န့ၣ် အိၣ်ဝဲဒၣ်ဒီးသ့ၣ်ထူၣ်ဖးဒိၣ်တထူၣ်န့ၣ်လီၤ. ဖဲန့ၣ် ဖဲသ့ၣ်တထူၣ်န့ၣ် အခီၣ်ထံးန့ၣ်န့ၣ် အိၣ်ဝဲဒၣ်ဒီးဒဲဖိတဖျၢၣ်န့ၣ်လီၤ. ကၠီယဲၢ်ဝ့ၢ်ဧၢ, အံၤတၢ်တဖျၢၣ်အံၤယဒဲလီၤမး. ဖဲန့ၣ် ယဲၢ်ဝ့ၢ်တဂၤ လဲၤထီၣ်ဝဲဒၣ်လၢဒဲပူၤန့ၣ်လီၤ. ဖဲန့ၣ် ယဲၢ်ဝ့ၢ်တဂၤထံၣ်ဘၣ်ဝဲဒၣ် လၢ်ယမ့အမိၢ်န့ၣ်လီၤ. အိ, ဖိဒိၣ်ခွါ, ဟဲထီၣ်အိၣ်ဘှံးအိၣ်သါလၢအံၤသု, တၢ်စူၤဒိၣ်မးဒီးတတီၤညါအံၤ. လၢ်ယမ့အမိၢ်တဂၤအံၤန့ၣ် အညၣ်သူဒီးအမဲာ်သၣ်သ့ၣ်တဖၣ်န့ၣ် သူဝဲဒၣ်ဒီတဘ့ၣ်န့ၣ်လီၤ. ဒိၣ်ပိာ်မုၣ်ဒုးလၤအၢဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် ယဲၢ်ဝ့ၢ်ဟီဒုး တဆိကမိၣ်ထီထီၣ်တၢ်လၢအသးပူၤလၢၤဘၣ်. ဖဲန့ၣ် လၢ်ယမ့အမိၢ်န့ၣ် ဟံးန့ၢ်ဝဲဒၣ်ထံချီဖိနီၢ်ကွံအ့ၣ်ဖိသ့ၣ်ဒီး ဟဲပာ်လီၤဝဲဒၣ်လၢ ယဲၢ်ဝ့ၢ်ကအီၣ်ဝဲဒၣ်အဂီၢ်လီၤ. ဖိဒိၣ်ခွါဧၢ, အီၣ်ထံချီနီၢ်ကွံအ့ၣ်, အီၣ်ကလၢၤထီၣ်က့ၤနသးသု, တၢ်အံၤနလိၤကၠီၣ်ဒီတဂၤညါမုၢ်. အန့ၣ်မ့ၢ်တကၠိၢ်ဖိန့ၣ်သူထီၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် လၢ်ယမ့အပၢ်တဂၤဟးက့ၤတုၤဝဲဒၣ်န့ၣ်လီၤ. လၢ်ယမ့အပၢ်တဂၤအံၤနာ်က့သ့ၣ်န့ၣ် အမဲာ်ချံတကပၤန့ၣ် တအိၣ်ဘၣ်. ဒီးအမဲာ်သၣ်န့ၣ်န့ၣ် အိၣ်ဝဲဒၣ်လၢတၢ်ပူၤလီၢ်ပူၤကျဲလၢ ဒ်သိးပှၤကျီဘၣ်ဒီးဃဲးန့ၣ်လီၤ. ဒီးအမဲာ်သၣ်န့ၣ်န့ၣ် အိၣ်ဝဲဒၣ်ဆၢတ့ၢ်န့ၣ်လီၤ. ဒီးအညၣ်သ့ၣ်တဖၣ်န့ၣ် သူဝဲဒၣ်ဒ်သိးလၢ်ယမ့အမိၢ်န့ၣ်လီၤ. ဖဲန့ၣ်န့ၣ် ယဲၢ်ဝ့ၢ်တဂၤဆိကမိၣ်ဝဲဒၣ် မိၢ်ဒီးပၢ်ခံဂၤအံၤဒီး ဒိၣ်တၢ်ဟီဒုးကၢ်အံၤဒီး အိၣ်ဖျဲၣ်လီၤန့ၢ်ဝဲဒၣ်အဖိမုၣ်လၢညၣ်ဝါကျိၣ်လၢဒိၣ်တၢ်ဂ့ၤဂ့ၤဝါဝါတဂၤအံၤ သ့ဒ်လဲၣ်. ယဲၢ်ဝ့ၢ်တဂၤန့ၣ် ပှဲၤဒီးတၢ်ဆိကမိၣ်န့ၣ်လီၤ. သဝီလၢန့ၣ်တဖျၢၣ်န့ၣ် ဘၣ်လဲၤမၤစရီပတီၢ်ယၤ ဖိမုၣ်. အိ, ပၢ်ဒီးပှၤတမှံၤမုၢ်. မ့ၢ်ပၢ်, အမံၤလၢယဲၢ်ဝ့ၢ်မး. ဖဲယလဲၤဒ့ဖီဘျီဒုန့ၣ် ယထံၣ်လၢအဝဲကိးနီၣ်မး, ပခ့ၣ်လိာ်သးဖဲန့ၣ်မး, ပသ့ၣ်ညါလိာ်သးဖဲန့ၣ်မးပၢ်. တၢ်စူၤဒိၣ်အဃိသတးန့ၣ် ယမၢဟဲအိၣ်ကဒုဆိလၢဒဲပူၤတကၠိၢ်မးပၢ်. အၢယၤဒီး အၢယၤဒီး, ဖိဒိၣ်ခွါဧၢ, တံၤသ့ၣ်ဒုးဘၣ်ဒီးတစူၤညါအံၤဒုး ကအိၣ်တုၤလၢတၢ်ယီၤထီၣ်လီၤမး. ဒီးနသ့ၣ်ညါပဒဲလံဘျီဒုဒီး တယံာ်တမီၢ်ဘၣ်ဒီး ဟဲဟးလိာ်ကွဲယၤဒီး, မ့ၢ်တံၤ, လၢ်ယမ့ၢ်ပၢ်အံၤန့ၣ် တဲဒၣ်ဒ်အံၤဝံၤဘျီဒုန့ၣ် က့ၤနုာ်လီၤဝဲဒၣ်လၢအဟံၣ်လီၢ်ခံန့ၣ်လီၤ. ခီဖျိလၢမူခိၣ်စူၤလီၤကယၤထီၣ်လံအဃိသတးန့ၣ် ယဲၢ်ဝ့ၢ်တဂၤ ဂဲၤဆၢထၢၣ်ဒ်သိးကက့ၤဝဲန့ၣ်လီၤ. ဒ့မုၣ် ကၠီကက့ၤလီၤနီၤ, လၢခံမးပကထံၣ်လိာ်သးယါဒီး, မ့ၢ်ကၠီ. ဖဲန့ၣ် ယဲၢ်ဝ့ၢ်တဂၤ စံၣ်လီၤဝဲဒၣ်လၢဒဲဖီလာ်ဘျီဒုန့ၣ်, မ့မ့ၢ်လၢလၢ်ယမ့ၢ်ဟီဒုန့ၣ် အိၣ်တီၢ်ဝဲဒၣ်ဒီး ဝံၢ်ဝၢ်ပၠးထီၣ်ဝဲဒၣ်အစုလၢယဲၢ်ဝ့ၢ်အအိၣ်ဒီး နံၤကမှံထီၣ်ဝဲဒၣ်န့ၣ်လီၤ. ယဲၢ်ဝ့ၢ်တဂၤ ပာ်လီၤဝဲဒၣ် အနီၢ်ကုလၢအူစၣ်အ့အဟံၣ်ဖီလာ်ဘျီဒုန့ၣ် ဒုးအီၣ်ဝဲဒၣ်ကျီၢ်ဆၣ်န့ၣ်လီၤ. ယဲၢ်ဝ့ၢ်, တဘျီညါအံၤ နဟးက့ၤစဲၤခံရၤလဲၣ်. တၢ်စူၤဒိၣ်အဃိသတးန့ၣ် န့ၣ်ဧါတံၤ, ယအိၣ်ကဒုယသးတကၠိၢ်ဖိမး. အူစၣ်ကၠံတဂၤတတဲဒၣ်နီတမံၤလၢၤဘၣ်ဘျီဒုန့ၣ် ဟးထီၣ်ဝဲဒၣ်ဖဲန့ၣ်န့ၣ်လီၤ. တကၠိၢ်ဖိဒီး လၢ်လၢ်ဝ့ၤဟဲတုၤဝဲဒၣ်န့ၣ်လီၤ. လၢ်လၢ်ဝ့ၤန့ၣ် မ့ၢ်ဝဲဒၣ်အူစၣ်ကၠံနီၤ, တၢ်လၢအူစၣ်ကၠံန့ၣ် ကဲဒၣ်စ့ၤကစၢ်မးနီၤ, စ့ၤသထ့ အဖိမုၣ်ထဲတဂၤလီၤနီၤ. အမံၤမ့ၢ်ဝဲဒၣ်လၢလၢ်လၢ်ဝ့ၤန့ၣ်လီၤ. လၢ်လၢ်ဝ့ၤတဂၤအံၤန့ၣ် မ့ၢ်ဖိထဲတဂၤဧိၤအဃိသတးန့ၣ်န့ၣ် အမိၢ်ပၢ်သ့ၣ်န့ၣ်န့ၣ် ဟ့ၣ်အီၤတၢ်ပျဲ ဟ့ၣ်အီၤတၢ်ခွဲးတၢ်ယာ်န့ၣ်လီၤ. ဘၣ်ဆၣ်သနာ်က့ လၢ်လၢ်ဝံၤအံၤန့ၣ် တဟံးန့ၢ်တၢ်ခွဲးတၢ်ယာ်ဒ်သိးအမိၢ်ပၢ်သ့ၣ်ဟ့ၣ်အီၤန့ၣ်ဘၣ်လီၤ. ယဲၢ်ဝ့ၣ်, တၢ်စူၤဘၣ်ကၠီၣ်နၤတမ့ၢ်ဧါ. ဟဲ, ဟဲအီၣ်ထံချီလၢအံၤသု. အိၣ်ဒၣ်ဝဲယဲ, လၢအံၤစဲၤခံဃိသးန့ၣ် ခဲကိးယမိၢ်ကခိးကွၢ်လၢ်ယၤဒီး ဒ်အညီနုၢ်အသိး ယဲၢ်ဝ့ၣ်အမိၢ်န့ၣ်န့ၣ် အိၣ်ခိးကွၢ်လၢ်လီၤဝဲဒၣ်အဖိခိၣ်န့ၣ်လီၤ. ဘၣ်ဆၣ်သနာ်က့လၢဟံၣ်ပူၤန့ၣ်န့ၣ် ပှၤတမှံၤတုၤဝဲဒၣ်တဂၤန့ၣ်လီၤ. ပှၤတမှံၤတဂၤအံၤန့ၣ် ယဲၢ်ဝ့ၣ်သ့ၣ်ညါဝဲဒၣ်န့ၣ်လီၤ. ပှၤတမှံၤတဂၤအံၤဟီဒုန့ၣ် မ့ၢ်ဝဲဒၣ်အူလၣ်န့ၣ်လီၤ. လၢအသ့ၣ်ဝဲသဝီပူၤအံၤန့ၣ် မ့ၢ်မိၤစိဒိၣ်ကတၢၢ်န့ၣ်လီၤ. မိၤစိအူလၣ်အံၤန့ၣ် ညီနုၢ်လၢအဝဲမ့ၢ်လဲၤလီၤလၢပှၢ်ပူၤလံန့ၣ် ဟးက့ၤကၠီးဝဲဒၣ်ထိးမံၤ မ့တမ့ၢ်ဘၣ်တၤဟိတၤဖးသ့ၣ်န့ၣ်လီၤ. တဘျီညါအံၤန့ၣ် အဝဲန့ၢ်ဝဲဒၣ်တၤဟိညၣ်န့ၣ်လီၤ. ခီဖျိလၢတၤဟိညၣ်သ့ၣ်တဖၣ်န့ၣ် သံကစဲးအဃိသတးန့ၣ် အဝဲဒီၣ်လီၤဝဲဝံၤန့ၣ် အဝဲဟးဆါဝဲဒၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. အခါအံၤနာ်က့သ့ၣ် အူလၣ်တဂၤအံၤန့ၣ် ဟဲဝဲဒၣ်လၢ ယဲၢ်ဝ့ၣ်အဟံၣ်ဒီး ဟဲဆါဝဲဒၣ်တၤဟိညၣ်န့ၣ်လီၤ. မၢလၢ်နွဲၣ်ဧၢ, အီၣ်ထံချီဒုးဝံၣ်မး ယကက့ၤပာ်စၢၤနီၤ. အူလၣ်ဧၢ, မ့မ့ၢ်လၢတၢ်ညၣ်ပှ့ၤဟီဒုန့ၣ် နီၢ်ခံသီမးဟဲဟံးနီၤ. သ့လီၤသ့လီၤ. ယဲၢ်ဝ့ၣ်မၢ်, နလဲၤကိးနီၢ်ဟးက့ၤဟီဧါအံၤ. မ့ၢ်တံၤ, ယၤနာ်က့သ့ၣ် ယလဲၤဃုခးအီၣ်ဒၣ်န့ၣ် အဘူးဒီးနကိးနီၢ်အလီၢ်တလိၣ်န့ၣ်က့မး, ဘၣ်ဆၣ်နာ်ယဲယနုာ်လီၤလၢပှၢ်ယီၤပူၤမး. ယၤဒုးယဃုအီၣ်တၢ်ဖိတၢ်လံၤန့ၣ် ယခးဒီးချံၣ်သ့ၣ်လီၤမး. ဘၣ်မနုၤဃိလဲၣ်န့ၣ် ယသရၣ်န့ၣ် အသိၣ်လိယၤဘၣ်ဃးလၢပှၤခးချံၣ်ပျၢ်သ့ၣ်န့ၣ် လီၤတံၢ်လီၤဆဲးလီၤအဃိန့ၣ်မး. တံၤလၣ်ဧၢ, လၢခံတဘျီနမ့ၢ်လဲၤဃုခးအီၣ်ဒၣ်လၢပှၢ်ပူၤန့ၣ် ကိးယၤက့မး, ယဘၣ်သးလဲၤပျးနခံက့. ကကိးဒၣ်ဝဲ. ကတီၤပာ်နသးလၢနကလဲၤပျးယခံအဂီၢ်သၢ. တုၤလၢမိၤစိတံၤလၣ်တဂၤအံၤက့ၤဝံၤဒီး, ဖိခွါဧၢ, နစဲးခံရၤလဲၣ်တနံၤညါအံၤ. မူခိၣ်စူၤဒိၣ်အဃိသတးန့ၣ်မး မိၢ်ယအိၣ်ကသုၣ်ကသီမူခိၣ်တစဲးဖိမး. ကဲကဲကဲ မ့ၢ်ကန့ၣ် ပကခွဲးလီၤမ့ၤ ပကအီၣ်မ့ၤလီၤနီၤ. တုၤလၢအီၣ်မ့ၤဝံၤဘျီဒုန့ၣ်, မ့မ့ၢ်လၢယဲၢ်ဝ့ၣ်အမိၢ်ဟီဒုန့ၣ်န့ၣ်, စံၣ်လီၤဝဲဒၣ်လၢအစဲးဖိတဖျၢၣ်ပူၤန့ၣ်လီၤ. မ့မ့ၢ်လၢယဲၢ်ဝ့ၣ်ဟီဒုန့ၣ် တၢ်ဆိကမိၣ်ထီၣ်ဝဲဒၣ်န့ၣ်လီၤ. အဝဲဆိကမိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢယမ့ၢ်အဂ့ၢ်အကျိၤန့ၣ်လီၤ. လၢယမ့ၢ်တဂၤအံၤန့ၣ် ဒိၣ်တၢ်ဂ့ၤညါန့ၣ်ဂ့ၤတလၢမးလီၤ. လၢသဝီပူၤမုၣ်ကနီၤဖိသ့ၣ်တဖၣ်အံၤဒီး လူၤဝဲဒၣ်လၢယမ့ၢ်ခံတချုးနီတဂၤဘၣ်. လၢယမ့ၢ်တဂၤအံၤန့ၣ် နမ့ၢ်စးထီၣ်ကွၢ်လၢအမဲာ်တုၤလၢအခီၣ်နၢကၠီၤန့ၣ်န့ၣ် ဂ့ၤဝဲဒၣ်ဒီတဂၤလၢာ်န့ၣ်လီၤ. မ့မ့ၢ်လၢအမိၢ်ဒီးအပၢ်ဟီဒုန့ၣ် လၤအၢဒၣ်ဒုး ဘၣ်ဆၣ်သနာ်က့ဒီး အိၣ်ဖျဲၣ်လီၤန့ၢ်ဝဲဒၣ်အဖိမုၣ် ပိာ်မုၣ်လၢဒိၣ်တၢ်ဂ့ၤဂ့ၤဒ်အံၤန့ၣ် လၢယဲၢ်ဝ့ၣ်အဂီၢ်န့ၣ်န့ၣ် တၢ်လီၤဆီဘၣ်အီၤ တၢ်လီၤအၣ်အီလီၤတမျီဘၣ်အီၤန့ၣ်လီၤ. လၢယမ့ၢ်ဟီဒုန့ၣ် တၢ်တဲအီၤလၢ သးအိၣ်လၢသဝီလၢန့ၣ်တဖျၢၣ် မ့ၢ်အမ့ၢ်က့ဧါ, လၢအသးပူၤန့ၣ်နီၤ ဆိကမိၣ်ဝဲဒၣ်. ဘၣ်မနုၤဃိလဲၣ်န့ၣ်န့ၣ် မုၣ်ကနီၤဖိလၢဒိၣ်တၢ်ဂ့ၤကကအံၤ မ့ၢ်အိၣ်လၢသဝီလၢဝဲတဖျၢၣ်န့ၣ်န့ၣ် ပှၤသူၣ်ဘီၣ်သးစၢ် ပှၤဖိသၣ်ခွါသ့ၣ်တဖၣ်လၢအသဝီအံၤနာ်က့သ့ၣ်န့ၣ် ကဘၣ်သ့ၣ်ညါဝဲန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤဒုး နပာ်ခူသူၣ်အီၤတန့ၢ်ဘၣ် နီၢ်ကီၢ်ကၢ်န့ၣ်. တၢ်အံၤမ့တမ့ၢ်ဘၣ်ဟီဒုန့ၣ် မ့ၢ်အကဲပှၤအိၣ်ခိးထူကစၢ်စ့ကစၢ်ဟီဧါ. တၢ်အံၤသ့ၣ် ကဲထီၣ်သးတသ့က့ဘၣ်. လၢသဝီအံၤန့ၣ် တနၢ်ဟူပှၤတဲလၢ ထူကစၢ်စ့ကစၢ်အိၣ် ထူပူၤစ့ပူၤအိၣ်လၢပှၤအိၣ်ခိးတၢ်ကန့ၣ် တနၢ်ဟူဝဲဒၣ်ပှၤသူၣ်က့သးပှၢ်တဲနီတဘျီက့ဘၣ်. ယဲၢ်ဝ့ၣ်န့ၣ် ခီဖျိလၢအဝဲကိးဝဲဒၣ်နီၣ်ဖဲဖဲအံၤန့ၣ် ဖးယံာ်လံ. တသ့ၣ်ညါဝဲ တနၢ်ဟူဝဲဒၣ်လၢပှၤကညီအိၣ်ဘူးဖဲအံၤက့ဘၣ်. ယဲၢ်ဝ့ၣ်တဂၤ ဆိကမိၣ်တၢ်ဒီး ဆၢတဲာ်လီၤသးလၢ ယမ့ၢ်လဲၤကိးနီၣ်နီတဘျီဒီးန့ၣ် ယမ့ၢ်ထံၣ်အီၤဒီး ယကသံကွၢ်အီၤလီၤ. ဒ်အညီနုၢ်အသိးန့ၣ်လီၤ. ယဲၢ်ဝ့ၣ်တဂၤ ဝံထီၣ်ဝဲဒၣ်ဒီးကုတဖျၢၣ်ဒီး ဟံးန့ၢ်ဝဲဒၣ်ဒီးထးဂဲၤတဘ့ၣ်ဒီး ကျၢၢ်ထီၣ်ဝဲဒၣ်ခိၣ်မီၤဃီဘ့ၣ်ဘီၣ်လၣ်ဒီး ဟဲဃီၤဝဲဒၣ်လၢကလဲၤကိးနီၣ်အဂီၢ်န့ၣ်လီၤ. တနံၤညါအံၤဒုး မူခိၣ်သ့ၣ်တဖၣ်န့ၣ် လီၤလဲဝဲဒၣ်ကွဲးကလးန့ၣ်လီၤ. လၢတၢ်ကစူၤအဂီၢ်ဒုး တထံၣ်န့ၢ်ဘၣ်ဝဲနီတစဲးဘၣ်န့ၣ်လီၤ. ယဲၢ်ဝ့ၣ်တဂၤအံၤန့ၣ် အဝဲကိးနီၣ်တခီခီန့ၣ် အဝဲကွၢ်ကၠိဃီၤဝဲဒၣ် ကျဲလၢ လၢယမ့ၢ်ကဟဲန့ၣ်လီၤ. ကိးနီၣ်တခီခီ အဝဲကွၢ်ကၠိဃီၤဝဲတခီခီ ဘၣ်ယိၣ်ဝဲဒၣ်လၢမ့ၢ် လၢယမ့ၢ်တဂၤအံၤမ့ၢ်ဟဲဧါ, မ့ၢ်ကဟဲက့ၤဧါ. ဖဲဖဲန့ၣ် လၢယမ့ၢ်တဂၤအံၤဟဲပၢၢ်ထီၣ်ဝဲဒၣ်န့ၣ်လီၤ. ဖဲဖဲန့ၣ် ယဲၢ်ဝ့ၢ်တဂၤ ဂဲၤဆၢထၢၣ်ဒီးတဲဝဲဒၣ်လၢယမဲလၢ မ့ၢ်နကဟဲဧါ တဟဲဧါန့ၣ် ဘၣ်ယိၣ်ညါ ဟဲဝဲယၤဒီးကၠီဧၢ, ဒီးနကိးနီၣ်မ့ၢ်ဝံၤဒီး လဲၤအီထံချီလၢယဒဲယၤ, လဲၤဝဲယၤဒီး ခီဆိယကကိးဝံၤက့ၤနီၣ်နီၤ. ဖဲန့ၣ်န့ၣ် ယဲၢ်ဝ့ၢ်တဂၤ ကိးဝဲဒၣ်နီၣ်လၢချ့ချ့န့ၣ်လီၤ. ဘၣ်ဆၣ်သနာ်က့ အဝဲဘၣ်ပလီၢ်သးန့ၣ်လီၤ. ဘၣ်မနုၤဃိလဲၣ်န့ၣ် ထးဂဲၤနာ်က့သ့ၣ်န့ၣ် အီၣ်အစုသ့စ့ၢ်ကီးန့ၣ်လီၤနီၤ. မ့မ့ၢ်လၢလၢယမဲဟီဒုန့ၣ် ဆ့ၣ်နီၤဝဲဒၣ်လၢသ့ၣ်ခိၣ်ဆၢၣ်အလိၤဒီး ကွၢ်ဃီၤဝဲဒၣ် ယဲၢ်ဝ့ၢ်ကိးနီၣ်န့ၣ်လီၤ. ကွၢ်ဝဲဒၣ်ထံထံန့ၣ်လီၤ. ဖဲန့ၣ် ယဲၢ်ဝ့ၢ်ဟီဒုန့ၣ် လၢယမဲ နကွၢ်မနုၤဒုလီၤ. အိ ယကွၢ်နကိးနီၣ်မး, နကိးနီၣ်န့ၣ် ယကွၢ်ဂ့ၤညါဒီး, ပကိးနီၣ်သ့ၣ်ကွၢ်ဂ့ၤက့ၤအီၤ, သ့ၣ်ညါဘၣ်ဒီး ယဲယကွၢ်ဂ့ၤမးနကိးနီၣ်န့ၣ်. ယဲၢ်ဝ့ၢ်တတဲအါထီၣ်တၢ်နီတမံၤလၢၤဘၣ်. ယဲၢ်ဝ့ၢ်ကိးကရီဝဲဒၣ်နီၣ်န့ၣ်လီၤ. တုၤလၢအဝဲကိးဝဲဒၣ်နီၣ်ဝံၤဘျီဒုန့ၣ် အပာ်တီၢ်က့ၤဝဲဒၣ်အနီၢ်ဃာ်န့ၣ်န့ၣ် ဖဲနီၣ်အကျါန့ၣ်လီၤ. ဘျီဒုန့ၣ် ထးဂဲၤတဘ့ၣ်န့ၣ်န့ၣ် အပာ်ထီၣ်ဝဲဒၣ်လၢအနီၢ်ဃာ်ဖီခိၣ်န့ၣ်လီၤ. ဘျီဒုန့ၣ် ယဲၢ်ဝ့ၢ်တဂၤ ပျးထီၣ်ဝဲဒၣ်လၢယမဲအခံန့ၣ်လီၤ. တကၠိၢ်ဖိဘျီဒုန့ၣ် လဲၤတုၤဝဲဒၣ်လၢလၢယမဲဒဲန့ၣ်လီၤ. ဖဲန့ၣ် ထံၣ်ဘၣ်ဝဲဒၣ် မုၢ်ဂၤဒီးဖါတံၢ်န့ၣ်လီၤ. မ့ၢ်လၢဖါတံၢ်ဟီဒုန့ၣ် ယီၢ်ဝဲဒၣ်ဘုန့ၣ်လီၤ. မ့မ့ၢ်လၢမုၢ်ဂၤဟီဒုန့ၣ် ဃးဝဲဒၣ်ဖ့ဂုာ်န့ၣ်လီၤ. ဃးဝဲဒၣ်ဘုန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယဲၢ်ဝ့ၢ်ဟီဒုန့ၣ် တံၢ်ဧၢ, ဖဲလဲၣ်ယကယီၢ်န့ၢ်နၤဘုဒံး, နုာ်လီၤဝဲဒၣ်လၢလၢယမဲအပၢ်ယီၢ်ဘုအလီၢ်န့ၣ်လီၤ. မ့မ့ၢ်လၢလၢယမဲဟီဒုန့ၣ် ကွၢ်ဝဲဒၣ် ယဲၢ်ဝ့ၢ်ယီၢ်ဝဲဒၣ်ဘုန့ၣ်လီၤ. မ့မ့ၢ်လၢလၢယမဲအမိၢ်ဟီဒုန့ၣ် ဘုသ့ၣ်တဖၣ်အံၤ တုၤလၢပယီၢ်ဝံၤဘျီဒုန့ၣ် ကဲထီၣ်ဘုဘျီဒုန့ၣ် ပဖီထီၣ်ဘျီ ပတီၣ်ထီၣ်လၢ ပတီၣ်ထီၣ်လၢမ့ၤတၢ်ခိၣ်လၢဖယါစ့ခိၣ်တနီၤ, ဘျီဒုဒီးပအီၣ်တနီၤယါဒီး မုၢ်ဂၤဧၢ, ဟုသးရဲၣ်အံၤန့ၣ် ကဲဒၣ်စံာ်ကစၢ်ဟ့ၣ်လီၤနသုန့ၣ် မ့ၢ်ယါဒီး ဖိဒိၣ်ခွါ, တနံၣ်န့ၣ် အဝဲဟ့ၣ်လီၤပှၤဘုသးနး 20 မး, ဝံၤဘျီဒုန့ၣ် ပကအိၣ်ဂီၢ်န့ၣ်န့ၣ် အသူၣ်ထီၣ်န့ၢ်ပှၤလၢဒဲဖိတဖျၢၣ်အံၤက့မး, ခီဖျိလၢအဝဲဂ့ၤလၢပဖီခိၣ်အဃိသတးန့ၣ်ဒီး ပဝဲဒၣ်နၤအံၤသ့ၣ် ပဘၣ်က့ၤဂ့ၤလၢအဖီခိၣ်ယါဒီး အဃိသတးန့ၣ်န့ၣ် ကၢ်သိးအဘုသ့ၣ်ကဟးထီၣ်ကဂ့ၤအဂီၢ်, ကၢ်သိးမူခိၣ်ကလံၤသီၣ်ဂီၤသ့ၣ်ကဘၣ်ဂီၢ်အဂီၢ်န့ၣ် ပဘၣ်ကွၢ်ထွဲန့ၢ်အီၤယါဒီး ဖိဒိၣ်ခွါ. ဖဲန့ၣ် လၢယမဲန့ၣ် ကၠီဧၢ, ဟဲဃီၤလၢအံၤသု အီထံချီယၤ. မ့မ့ၢ်လၢလၢယမဲအမိၢ်န့ၣ် ဖိဒိၣ်ခွါ လဲၤလဲၤ, အိၣ်ဒၣ်ဝဲဆၢၣ်န့ၣ် နတံၤကယီၢ်ဒၣ်ဝဲ. ယဲၢ်ဝ့ၢ်တဂၤ ဆ့ၣ်နီၤဒီးအီဝဲဒၣ်ထံချီန့ၣ်လီၤ. ကွၢ်ဃီၤဝဲဒၣ်လၢသဒၢထူၣ်တထူၣ်အံၤအဖီခိၣ် ဘျီဒုန့ၣ် ကွၢ်လီၤဝဲဒၣ်လၢအဖီလာ်လၢကျဲန့ၣ်လီၤ. ဖဲန့ၣ်န့ၣ် မိၤစိတံလၣ်တဂၤအံၤန့ၣ် ဟဲဃီၤဝဲဒၣ်န့ၣ်လီၤ. ဖဲန့ၣ် ကွၢ်ဝဲဒၣ်တံလၣ်တဂၤအံၤ ဟဲဃီၤဝဲဒၣ်လၢအကျီနီၣ်အကုကပၤန့ၣ်လီၤ. ဘျီဒုန့ၣ် မိၤစိတဂၤအံၤန့ၣ် ဟးကွၢ်ဒၣ်နံၤနၤနံၤနၤန့ၣ်လီၤ. ဘၣ်ဆၣ်န့ၣ် တထံၣ်ဘၣ်ပှၤနီတဂၤဘၣ်အဃိန့ၣ် ဆဲးလဲၤဝဲဒၣ်န့ၣ်လီၤ. ဖဲန့ၣ် ယဲၢ်ဝ့ၢ်ဟီဒုန့ၣ် ထံၣ်ဝဲဒၣ် ဖါတံၢ်မိၤစိတံလၣ်တဂၤအံၤအဃိသတးန့ၣ် ဝဲတံလၣ်, မိၤစိတံလၣ်, ယအိၣ်လၢယဲၢ်, ဟဲအီထံချီယၤ. ဘၣ်ဆၣ်သနာ်က့ မိၤစိတံလၣ်တဂၤအံၤ မၤသးဒ်သိး တနၢ်ဟူဝဲဒၣ် ယဲၢ်ဝ့ၢ်အကလုၢ်ဘၣ်, ဒီးတထံၣ်ဘၣ်ဝဲယဲၢ်ဝ့ၢ်ဘၣ်န့ၣ်လီၤ. အတၢ်လဲၤဒၣ်ကျီၤကျါန့ၣ်လီၤ. တံလၣ်တဂၤအံၤ လီၤဂာ်ဒ်သိး ယအိၣ်ဖဲဖဲအံၤဒီး အဝဲတသ့ၣ်ညါဘၣ်. ဒဲအိၣ်ဖဲဖဲအံၤမးလီၤဂာ်လၢအဝဲတသ့ၣ်ညါဘၣ်ဟီလဲၣ်. ဖဲန့ၣ် လၢယမဲဒီးအမိၢ်ဒီးပၢ်ခံဂၤအံၤန့ၣ် ယီၢ်ဝဲဒၣ်ဘုဝံၤဘျီဒုန့ၣ် သ့ၣ်နီၣ်က့ၤဝဲဒၣ်အဘုသ့ၣ်နၤသ့ၣ်တဖၣ်န့ၣ်ဘျီဒုန့ၣ် က့ၤဝၢ်လီၤက့ၤဝဲဒၣ်လၢဟံၣ်လီၢ်ခံန့ၣ်လီၤ. ဒီးဖဲန့ၣ် ယဲၢ်ဝ့ၢ်န့ၣ် လၢယမဲဧၢ, ယအဲၣ်ဒိးသံကွၢ်နၤတၢ်တခါမး, တဲယၤတီတီကသ့ဧါ. အိ, တဲသ့ဝဲယၤဒီး, သံကွၢ်သု. အိ, ကကါအံၤမး, ပှၤဒိၣ်တၢ်ဂ့ၤကၢ်သိးနၤန့ၣ်ဧါ, ယတထံၣ်ဘူးဘၣ်နီတဘျီဘၣ် ဖဲဖဲအံၤန့ၣ်. အဃိသတးန့ၣ်န့ၣ် လၢယသးပူၤန့ၣ်ဧါ, နၤန့ၣ်မ့မ့ၢ်ပှၤကညီဧါ. အိ, ကၠီဧၢ, ဆိကမိၣ်အါအါတဂ့ၤ, ဖဲပထံၣ်လိာ်သးတဘျီတခီၣ်တကၠိၢ်တလီၢ်အံၤဒီး ပအိၣ်လၢသူၣ်ဖှံသးညီသူၣ်ခုသးခုယၤ. ကန့ၣ်ဒုးတမ့ၢ်ဒံးဘၣ်မး. လၢယသးပူၤဟီဒုန့ၣ် ယဆိကမိၣ်နၤမ့ၢ်ဖ ပှၤအိၣ်ခိးထူကစၢ်စ့ကစၢ်ဟီဧါ. မ့မ့ၢ်ဒီးတဲပၠးယၤတီတီဟီ တဘၣ်နီတမံၤဘၣ်. အိ, ကၠီဧၢ, နထံၣ်ခါအံၤဒီးပှၤကညီမ့ၢ်ဧါ. ပှၤကညီဒီးပာ်လၢပှၤကညီဝံၤလီၤယၤ. ဖဲန့ၣ်ဆၢကတီၢ်န့ၣ် စ့ကစၢ်တံစၣ်ကၠံတဂၤအံၤန့ၣ် ဟဲဃီၤဝဲဒၣ်လၢအကိးဝဲဒၣ်နီၢ်အလီၢ်န့ၣ်လီၤ. အကိးနီၢ်အလီၢ်ဒီး အဝဲဆ့ၣ်နီၤတဲသကိးဒီးလၢယမဲအဒဲန့ၣ်န့ၣ် ကွၢ်ကၠိဝဲဒၣ်ဖျါန့ၣ်လီၤ. ဖဲဖဲန့ၣ်န့ၣ် တံစၣ်ကၠံတဂၤဟဲထံၣ်ဝဲဒၣ် ယဲဝ့ၢ်အကိးဝဲဒၣ်နီၢ်အကုန့ၣ်လီၤ. ခီဖျိလၢတထံၣ်ဘၣ်ဝဲယဲဝ့ၢ်ဘၣ်အဃိသတးန့ၣ် ဟးကွၢ်တၢ်လၢအံၤလၢန့ၣ်န့ၣ်လီၤ. တၢ်လၢတံစၣ်ကၠံတဂၤအံၤန့ၣ် မ့ၢ်ပှၤတဂၤလၢသူၣ်ချ့သးချ့န့ၣ်လီၤ. ဒီးမ့ၢ်တဘၣ်အသးဘၣ်န့ၣ် မၤကြီတၢ်န့ၣ်လီၤ. အဃိသတးန့ၣ်န့ၣ် ယဲဝ့ၢ်ဟီဒုန့ၣ် ဘၣ်ယိၣ်ဝဲဒၣ်လၢခဲကီး တထံၣ်ယၤဘၣ်ကါအံၤခဲကီး ကထုးထီၣ်ဘၣ်ဖုးယၤလၢအတၢ်မၤပူၤအဃိသတးန့ၣ်န့ၣ် ယဲဝ့ၢ်န့ၣ်န့ၣ် ဘၣ်ယိၣ်ဝဲဒ်န့ၣ်အဃိန့ၣ် လၢယမဲဧၢ, ကၠီကက့ၤပာ်စၢၤလီၤနီၤ. အီ မ့ၢ်ကၠီ, အီ အိၣ်တ့ၢ်တခါဒံးကၠီ, ခမဟါန့ၣ်ဟဲဟးဝဲဒီးမး ပကတ့အီၣ်ကိၣ်မး. ယကဟဲဒၣ်ဝဲ. ယဲဝ့ၢ်တဂၤတဲဒ်န့ၣ်ဝံၤဘျီဒုန့ၣ် ကရီက့ၤစံၣ်ဃီၤဝဲဒၣ်လၢအကိးဝဲဒၣ်နီၢ်အလီၢ်န့ၣ်လီၤ. တုၤလၢအက့ၤတုၤလၢအကိးနီၢ်လီၢ်ဘျီဒုန့ၣ် စ့ကစၢ်တံစၣ်ကၠံန့ၣ် ယဲဝ့ၢ်, နလဲၤဖဲလဲၣ်? အီ, ယလဲၤနိးစဲအံၤသကိးတဂၤအံၤဒံး. ယၤနာ်က့သ့ၣ်န့ၣ် ယဟဲကွၢ်စ့မး. ကလဲၣ်နတဲဖဲမုၢ်ကၢၤ, နလဲၤနိးစဲပှၤတဂၤ, နသကိးတဂၤနတဲ. အီ လၢသဒၢထူခီၣ်ထံးဒဲတဖျၢၣ်န့ၣ်မး. ဖဲလဲၣ်, တၢ်လီၢ်ဖဲဖဲအံၤ ပှၤဒဲတအိၣ်နီတဂၤဘၣ်. ဖဲဖဲန့ၣ် ယဲဝ့ၢ်ဟီဒုန့ၣ် နဲၣ်ဃီၤဝဲဒၣ်စုလၢသဒၢထူထူန့ၣ်ခီၣ်ထံးန့ၣ်လီၤ. ဖဲန့ၣ် တံစၣ်ကၠံတဂၤအံၤန့ၣ် ကွၢ်ဃီၤဝဲဒၣ်တၢ်လၢယဲဝ့ၢ်နဲၣ်အီၤအိၣ်တပၤန့ၣ်လီၤ. တံစၣ်ကၠံတဂၤအံၤ တထံၣ်ဘၣ်တၢ်နီတမံၤဘၣ်န့ၣ်လီၤ. ဖဲဖဲန့ၣ် အဝဲကွၢ်ထံဝဲဒၣ်ယဲဝ့ၢ်အမဲာ်န့ၣ်လီၤ. မ့မ့ၢ်လၢယဲဝ့ၢ်ဟီဒုန့ၣ် ကရီဝံထီၣ်ဝဲဒၣ်နီၢ်ဃးန့ၣ်လီၤ. တံၤဧၢ, ယက့ၤပာ်စၢၤလံနီၤ. တဟါညါအံၤန့ၣ် လၢယမဲမၢလီၤယၤလၢယကဘၣ်လဲၤအီၣ်ကိၣ်လီၤ. ယၤနာ်က့သ့ၣ် ယအၢၣ်လီၤဘၣ်အဝံၤလံ. တၢ်အံၤ ယမ့ၢ်တဲလံအီၤယမိၢ်လၢယကလဲၤဟးလၢယသကိးအဟံၣ်ဒုး တကြၢးယဘၣ်နၤ. တၢ်လၢယဲဝ့ၢ်အံၤန့ၣ် တလံအီၤလီအီၤအမိၢ်နီတဘျီဘၣ်န့ၣ်လီၤ. အဃိန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. ဘၣ်ဆၣ်သနာ်က့ တကၠိၢ်ဖိဒီး မၢလၢ်ထွံသ့ၣ်န့ၣ် လၢ်လၢ်သ့ၣ်န့ၣ် ဟဲဃီၤဝဲဒၣ်လၢအအိၣ်န့ၣ်လီၤ. ကၠီယဲဝ့ၢ်ဧၢ, ယပၢ်တဲဝဲဒၣ် မၢနကိးအါထီၣ်နီၢ်ကျီၢ်အဆၣ်မး. ဘၣ်မနုၤဃိလဲၣ်န့ၣ် အကျီၢ်ဟဲတုၤလၢအသီခံဒုဃိန့ၣ် ထဲနကိးပာ်ဖဲမဟါန့ၣ်တယၢဘၣ်မး တဲဒၣ်. အဃိသတးန့ၣ် မၢနကိးအါထီၣ်ကျီၢ်အဆၣ်မး. ဖဲဖဲန့ၣ် ယဲဝ့ၢ်တဂၤပှဲၤဒီးတၢ်သူၣ်ခုသးခုန့ၣ်လီၤ. ဒီးတဲပၠးဘၣ်ဝဲအမိၢ်လၢကဘၣ်လဲၤကိးအါထီၣ်ဝဲဒၣ်နီၢ်န့ၣ်လီၤ. ဒီးတုၤလၢမုၢ်ဟါလီၤခီလီၤဒ်န့ၣ် ယဲဝ့ၢ်တဂၤကတီၤထီၣ်ဝဲဒၣ်အကုဒီးအထးဂဲၤသ့ၣ်တဖၣ်ဒီး လဲၤဃီၤဝဲဒၣ်လၢအကိးညီနုၢ်နီၢ်အလီၢ်န့ၣ်လီၤ. ကၠီဧၢ, ဟဲဃီၤသၢ, ထီၣ်လၢဟံၣ်ပူၤလၢအံၤ. ယမိၢ်ဒီးယပၢ်တအိၣ်ဘၣ်, ကၠီအိၣ်ယၤတဂၤလီၤ. လၢသဝီလၢန့ၣ်ဖျၢၣ်န့ၣ် ထံဒိၣ်မး, ဘၣ်ဒီးသ့ၣ်ဝဲတၢ်ဖိတၢ်လံၤသ့ၣ်န့ၣ် ကဘၣ်ကၠီၤပျီဝဲဒၣ်အလီၢ်မး. မ့မ့ၢ်လၢယဲဝ့ၢ်ဟီဒုန့ၣ် ပိာ်မုၣ်ဖိအိၣ်တဂၤလီၤဒ်အံၤန့ၣ် မ့ၢ်လဲၤဝၢ်လီၤဝဲဒၣ်လၢဟံၣ်ပူၤ မ့ၢ်ကကြၢးက့ၤဧါန့ၣ် ဆိကမိၣ်ထီၣ်ဝဲဒၣ်န့ၣ်လီၤ. လၢယမဲဧၢ, ပဆ့ၣ်နီၤတဲတၢ်ဖဲဟံၣ်မဲာ်ညါအံၤတသ့ဧါ. အိ, မၤကၢ်န့ၢ်ဝဲလဲၣ်ကၠီ, ဟဲဝၢ်လီၤလၢဟံၣ်ပူၤဟီ. ယမိၢ်ဒီးယပၢ်ဒုး ဘၣ်သ့ၣ်ကဟဲက့ၤတုၤလၢခမနၤဘၣ်လီၤဘၣ်ဒီး ခီဖျိလၢပှၤကိးအီၤသတူၢ်ကလာ်အဃိန့ၣ် ကတ့အီၣ်ကိၢ်အီၤဒီးတကဲထီၣ်လၢၤဘၣ်. အီ, န့ၣ်ဘၣ်နီတမံၤဘၣ်, ကၠီထံၣ်ဘၣ်နၤန့ၣ်ဘၣ်လံဧါ. ဒီးဖဲန့ၣ် အသ့ၣ်ဝဲဝၢ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ဖဲန့ၣ် ယဲဝ့ၢ်တဂၤဆ့ၣ်နီၤဝဲဒၣ်လၢချီၣ်ပူၤန့ၣ်လီၤ. ဘၣ်လဲၣ်ကၠီ, နဆိကမိၣ်ယၤလၢဥစ္စာစောင့် ပှၤအိၣ်ခိးထူကစၢ်စ့ကစၢ်ဒံးဧါ. တမ့ၢ်ကၢ်န့ၣ်ဘၣ်မး, ယစးထီၣ်ထံၣ်နၤန့ၣ် လီၤဆီဘၣ်လၢယဂီၢ်မး. ဘျီဒုန့ၣ်နၤန့ၣ် နလီၤအဲၣ်ညါ, ဘျီဒုန့ၣ် နဃံနလၤထုးန့ၢ်ယသးအဃိသတးန့ၣ်မး. ကၠီဧၢ, နပတြၢၤယၤတခါအံၤဒုး ပိၢ်ဒီးလံဧါသၢ. ပိၢ်ဝဲလဲၣ်လၢယမဲ, တပိၢ်ဘၣ်အပျ့ၢ်န့ၣ်လိၣ်နီၢ်ဆါဒံး. အံၤ ကၠီ, ကိၢ်ဒုးတပၣ်ဘၣ်နၤ, အိၣ်ထဲထံချီလဲၤလဲၤလီၤ. တကၠိၢ်ဖိဒုး မိၢ်ဒီးပၢ်ခံဂၤဒုးကဟဲက့ၤဧါသၢ. ဖဲန့ၣ်ဆၢကတီၢ်န့ၣ်နီၤ လၢမူခိၣ်တၢ်အၢသ့ၣ်တဖၣ်န့ၣ် ဟဲခံးထီၣ်ဝဲဒၣ်န့ၣ်လီၤ. ကလံၤသ့ၣ်တဖၣ်န့ၣ် ဟဲအူထီၣ်ဝဲဒၣ်န့ၣ်လီၤ. ဖဲန့ၣ် မူခိၣ်သ့ၣ်တဖၣ်န့ၣ် ကၠိလီၤဝဲဒၣ်လၢဖးဒိၣ်န့ၣ်လီၤ. ဒီးလၢဒဲကပၤ သဒၢထူၣ်တထူၣ်အံၤနာ်က့သ့ၣ်န့ၣ် အဒ့သ့ၣ်တဖၣ်န့ၣ် လၢကလံၤကျါန့ၣ် ကလံၤတုၢ်ဘၣ်အီၤဒီး သီၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ခီဖျိလၢကလံၤသ့ၣ်တဖၣ်ချံၣ်အဃိသတးန့ၣ်န့ၣ် လၢဟံၣ်ပူၤန့ၣ် ကလံၤချံၣ်သ့ၣ်တဖၣ်နုာ်လီၤဝဲဒၣ်ဒီး ဘၣ်ဝဲဒၣ် ယဲၢ်ဝ့ၣ်ဒီးလၢယမ့ၢ်အဖံးအညၣ်သ့ၣ်န့ၣ် ချံၣ်လီၤဝဲဒၣ်န့ၣ်လီၤ. မူခိၣ်စူၤအံၤန့ၣ် ဒ်ယံာ်ဒ်ဒိၣ်ထီၣ်လီၤ. ဘျီဒုန့ၣ် မူခိၣ်စူၤဆဲးတဖှံလီၤဝဲဒၣ်လၢဒဲကိပူၤန့ၣ်လီၤ. လီသ့ၣ်တဖၣ်န့ၣ် ဖျးတၢ်တပှၢ်န့ၣ်လီၤ. ဖဲန့ၣ် လၢယမ့ၢ်တဂၤန့ၣ် ဟဲသုးဘူးဃီၤဝဲဒၣ်အသးလၢ ယဲၢ်ဝ့ၣ်အအိၣ်န့ၣ်လီၤ. ယဲၢ်ဝ့ၣ်ဟီဒုန့ၣ် သုးယံၤထီၣ်အသးတစဲးန့ၣ်လီၤ. ဘၣ်ဆၣ်သနာ်က့ လၢယမ့ၢ်တဂၤ ဟဲသုးဘူးကဒီးအသးလၢ ယဲၢ်ဝ့ၣ်အအိၣ်န့ၣ်လီၤ. ကၠီယဲၢ်ဝ့ၣ်ဧၢ, လၢယမ့ၢ်ပျံၤတၢ်တပှၢ်လီၤ. အိ, တဘၣ်လိၣ်ပျံၤတၢ်ဘၣ်, ယအိၣ်ဒီတဂၤညါဒီး. ဖဲန့ၣ် အဝဲအဲၣ်ဒိးဖီၣ်ဃုတံၢ်ဃာ်ဝဲဒၣ်လၢယမ့ၢ်ဘၣ်ဆၣ်သနာ်က့န့ၣ် ခီဖျိလၢတကြၢးဘၣ်အဃိသတးန့ၣ်န့ၣ် အဝဲဖီၣ်တံၢ်ဃာ်ဝဲဒၣ်လၢယမ့ၢ်အစုဖိသ့ၣ်တဖၣ်န့ၣ်န့ၣ်လီၤ. မ့မ့ၢ်လၢလၢယမ့ၢ်အစုဖိဟီဒုန့ၣ် အိၣ်ဝဲဒၣ်ချံၣ်ပဲကလးန့ၣ်လီၤ. အဃိသတးန့ၣ်န့ၣ် အဝဲကးဘၢဝဲဒၣ်ဒီးအစုညါသးသ့ၣ်တဖၣ်ဒီး ဖီၣ်လၢာ်ထီၣ်န့ၢ်ဝဲဒၣ် လၢယမ့ၢ်အစုန့ၣ်လီၤ. ဖဲန့ၣ်ဆၢကတီၢ်န့ၣ် လၢယမ့ၢ်အစုန့ၣ် ဟဲလၢာ်ထီၣ်ဝဲဒၣ်ကယီကယီန့ၣ်လီၤ. မ့မ့ၢ်လၢတၢ်ချၢတကပၤဟီဒုန့ၣ် မူခိၣ်သ့ၣ်တဖၣ်န့ၣ် စူၤဝဲဒၣ်လၢသူၣ်လၢသးန့ၣ်လီၤ. ကလံၤသ့ၣ်တဖၣ်န့ၣ် ဟဲဝဲဒၣ်ဆူၣ်ဒိၣ်မးန့ၣ်လီၤ. တၢ်အၢၣ်လီၤခံးသူန့ၣ်လီၤ. ပမ့ၢ်ကွၢ်လၢ စံာ်ပျီပူၤစံာ်ဒဲတဖျၢၣ်အံၤန့ၣ်န့ၣ် အိၣ်ဝဲဒၣ်ဘှ့ဘှီကလးဒီး တၢ်သီၣ်ဝဲဒၣ်တခါလၢမူခိၣ်စူၤသီၣ်ဒီးကလံၤဟဲဒီး လီဖျးတၢ်န့ၣ်လီၤ. ခီဖျိလၢကလံၤဟဲဆူၣ်အဃိသတးန့ၣ်န့ၣ် ကလံၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢဒဲပူၤလၢအဆ့ၣ်ဆူၣ်ဆူၣ်ဒီး လၢယမ့ၢ်ဒွဲၣ်ဃာ်ဝဲဒၣ် မ့ၣ်အူဒၢတဖျၢၣ်န့ၣ်န့ၣ် လီၤပံာ်ဝဲဒၣ်န့ၣ်လီၤ. ဒဲဒီတဖျၢၣ်အပူၤန့ၣ်န့ၣ် တၢ်ခံးသူဝဲဒၣ်န့ၣ်လီၤ. လၢယမ့ၢ်အမိၢ်ဒီးအပၢ်န့ၣ် ဟးက့ၤတုၤဝဲဒၣ်လၢ 8 နၣ်ရံၣ်တခီန့ၣ်လီၤ. အိ, ကိၣ်ညၣ်ဒံး ဖိဒိၣ်ခွါ ခီဖျိလၢနအိၣ်န့ၣ်, မ့တမ့ၢ်ဘၣ်န့ၣ်ယါ ပဖိမုၣ်အိၣ်တီတဂၤလီၤဒီးအကပျံၤတၢ်မး. န့ၣ်မုၢ်ဂၤဒီးတံၤတဘၣ်နီတမံၤဘၣ်, ဘၣ်လၢယဟဲဟးအတီၤယ့မး. မ့မ့ၢ်ဒီးမုၢ်ဂၤဒီးတံၤအီၤဒုးလၢသဝီလၢန့ၣ်တဖျၢၣ်န့ၣ်မး ထံဒိၣ်လီၤအဃိသတးန့ၣ် ပဘၣ်ကၠီၤစၢၤအီၤတၢ်ဖိတၢ်လံၤသ့ၣ်မး. ခီဖျိလၢမုၢ်ဂၤဒီးတံၤဟးက့ၤတုၤလံအဃိသတးန့ၣ်န့ၣ် ယကက့ၤပာ်စၢၤလီၤနီၤ. ယဲၢ်ဝ့ၣ်တဂၤ ဟးဃုဝဲဒၣ် လၢယမ့ၢ်လၢကနိးစဲးဝဲဒၣ်အဂီၢ်န့ၣ်လီၤ. ဖဲန့ၣ်န့ၣ် ထံၣ်ဝဲဒၣ်လၢယမ့ၢ်တဂၤဟဲထီၣ်ဝဲဒၣ်လၢဟံၣ်လီၢ်ခံတကပၤန့ၣ်လီၤ. လၢယမ့ၢ်န့ၣ် တကွၢ်ဝဲဒၣ် ယဲၢ်ဝ့ၣ်အမဲာ်ဒူဒူဘၣ်, ဃၣ်ဃာ်ဝဲဒၣ်အခိၣ်တက့န့ၣ်လီၤ. လၢယမ့ၢ်, ကၠီကက့ၤလီၤနီၤ. မ့ၢ်ကၠီ. ဘျီဒုန့ၣ် လၢယမ့ၢ်တဂၤအံၤန့ၣ် ဟဲသုးဘူးဃီၤအသးလၢယဲၢ်ဝ့ၣ်အအိၣ်ဒီး, ကၠီဧၢ, ပတၢ်ဘူၣ်ချံမ့ၢ်တလၢာ်ဒံးဘၣ်ဒီး ပကထံၣ်လီၤဘၣ်က့ၤသးဒီးယၤဒီးနီၤ. ယဲၢ်ဝ့ၣ်တဂၤ ကျၢၢ်ကျးလီၤခိၣ်ဘျီဒုန့ၣ် ဟံးန့ၢ်ဝဲဒၣ်အခိၣ်မီၤဃိးဘ့ၣ်ဘီၣ်လၢ်ဘျီဒု ဟးက့ၤဝဲဒၣ်န့ၣ်လီၤ. လၢမူခိၣ်န့ၣ်န့ၣ် တၢ်အၢၣ်သ့ၣ်တဖၣ်န့ၣ် ပျီဝဲဒၣ်လၢာ်လံအဃိသတးန့ၣ် လါအတၢ်ကပီၤအံၤန့ၣ် ကပီၤလီၤဝဲဒၣ်လၢဟီၣ်ခိၣ်ချၢအံၤန့ၣ်လီၤ. ယဲၢ်ဝ့ၣ်တဂၤ ပာ်ဂံၢ်ပာ်ဘါဝဲဒၣ်လါအတၢ်ကပီၤဘျီဒုန့ၣ် ဝံထီၣ်ဝဲဒၣ်အနီၢ်အဃာ်ဘျီဒုန့ၣ် ကရီက့ၤဝဲဒၣ်န့ၣ်လီၤ. တုၤလၢက့ၤတုၤလၢစ့ၤကစၢ်အဒဲဘျီဒုန့ၣ် အဟံၣ်ဘျီဒုန့ၣ် ပာ်လီၤဝဲဒၣ်နီၢ်အကုန့ၣ်လီၤ. ဖဲန့ၣ် ပာ်လီၤဝဲဒၣ်နီၢ်ကုဝံၤဘျီဒုန့ၣ် ကတီၤထီၣ်သးလၢကက့ၤဝဲဒၣ်လၢအမိၢ်အအိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် လၢ်လၢ်ဝံၤန့ၣ် ဟဲတုၤဝဲဒၣ်လၢယဲၢ်ဝ့ၣ်အအိၣ်န့ၣ်လီၤ. ယဲၢ်ဝ့ၣ်, နစဲးခံရၤလဲၣ်. ခီဖျိလၢယဘၣ်လဲၤမၤစၢၤအံၤသကိးတဂၤန့ၣ်အဃိန့ၣ်မး. အဝဲတဲဒၣ်တၢ်ကတိၤဖုၣ်ဖုၣ်ကိာ်ဖိဘျီဒုန့ၣ် ကရီကဒါဟးက့ၤဝဲဒၣ်လၢအဟံၣ်န့ၣ်လီၤ. တုၤလၢအက့ၤတုၤလၢအဟံၣ်န့ၣ် အမိၢ်န့ၣ် တမံဒံးဘၣ် အိၣ်ခိးအီၤန့ၣ်လီၤ. ဖိခွါဧၢ, နစဲးခံရၤလဲၣ်. မ့ၢ်မိၢ်, ခီဖျိလၢယသကိးတဂၤအိၣ်ဝဲတဘူၣ်ဘၣ်ဘျီဒုန့ၣ် ဘၣ်လဲၤအိၣ်ဂုာ်အီၤမး. မ့ၢ်ကၢ်န့ၣ် နသကိးန့ၣ် ပိာ်မုၣ်ဧါ ပိာ်ခွါဧါ. မ့မ့ၢ်လၢယဲၢ်ဝ့ဟီဒုန့ၣ် ဆိကမိၣ်ဝဲဒၣ်လၢ တအဲၣ်ဒိးလံၣ်အီၣ်အမိၢ်ဘၣ်န့ၣ်လီၤ. ယသကိးန့ၣ်ပိာ်မုၣ်လီၤမး. ယဆိကမိၣ်ဒု ကဘၣ်မ့ၢ်ပိာ်မုၣ်ဧါ. မ့ၢ်ကၢ်န့ၣ်ဒီး မုၢ်နၤတၢ်ခံးဒီး နကဘၣ်လဲၤအိၣ်ခိးန့ၢ်အီၤဒီး နကဘၣ်လဲၤအိၣ်ဂုၤအီၤဒီး တၢ်န့ၣ်အမိၢ်ပၢ်သ့ၣ်မးတအိၣ်ယၤ. ကၢ်အံၤမး အမိၢ်ပၢ်န့ၣ်အိၣ်ဝဲ တၢ်သးလၢသဝီလၢဝဲဖျၢၣ် စံးကစၢ်န့ၣ်န့ၣ် မၢလီၤအမိၢ်ပၢ်အဃိသတးန့ၣ် အမိၢ်ပၢ်သ့ၣ်န့ၣ် ဘၣ်လဲၤလၢန့ၣ်မး. အဃိသတးန့ၣ် အဝဲအိၣ်တဂၤလီၤအဃိန့ၣ် ယအိၣ်ဂုၤအီၤ ယအိၣ်သကိးအီၤလီၤမးမး. မ့ၢ်ကၢ်န့ၣ် နတဲပိာ်မုၣ်ဖိတဂၤန့ၣ် အအိၣ်ဖဲလဲၣ်တလိၣ်လဲၣ်. အီ မ့ၢ်အိၣ်ဝဲဒၣ်ဖဲယလဲၤကိးနီၣ်အဘူးတပဲပၢ်န့ၣ်လီၤမး. ဖဲဖဲန့ၣ် ယဲၢ်ဝ့အမိၢ်န့ၣ် ဆိကမိၣ်ထီၣ်တၢ်တပျၢ်န့ၣ်လီၤ. ဖိခွါဧၢ, ဖဲနကိးနီၣ်အလီၢ်န့ၣ် အဘူးပဲပၢ်န့ၣ်န့ၣ် အိၣ်ဝဲဒၣ်ဒီးသဒၢၣ်ထူၣ်ဖးဒိၣ်တထူၣ်မ့ၢ်ဧါ. မ့ၢ်မး. မ့ၢ်ကၢ်န့ၣ် သဒၢၣ်တခိၣ်န့ၣ်ဒီးနတဲ ပိာ်မုၣ်ဖိတဂၤန့ၣ်အဒဲန့ၣ် အိၣ်ဖးယံာ်ညါဧါ. တယံာ်ဘၣ်မး, ပိာ်မုၣ်ဖိတဂၤန့ၣ် အဒဲန့ၣ်အိၣ်ဝဲဒၣ်ဖဲ သဒၢၣ်တထူၣ်န့ၣ်အဖီလာ်လီၤ. ဖိခွါဧၢ, မိၢ်ကဘၣ်သံကွၢ်နၤဒ့ၣ်. မ့ၢ်တၢ်ပိာ်မုၣ်တဂၤန့ၣ် မ့မ့ၢ်ပှၤကညီက့ဧါ. ဖဲဖဲန့ၣ် ယဲၢ်ဝ့ၢ်တဂၤ လီၤတမျီဘၣ်အသးဒီးဖုးဘၣ်အသးန့ၣ်လီၤ. ယမိၢ်အံၤလီၤဂာ်ဒ်သိးအသ့ၣ်ညါပာ်တၢ်တခါခါလီၤ. ဘၣ်မနုၤဃိလဲၣ်မိၢ် နသံကွၢ်ယၤန့ၣ်. ဘျီဒုန့ၣ်ဧါမိၢ်, အဒိၣ်တၢ်တဂ့ၤတပှၢ်လီၤ, လၢသဝီပူၤအံၤ ပှၤဒိၣ်တၢ်ဂ့ၤဒ်သိးတအိၣ်ဘၣ်. အဃိသတးန့ၣ်ယၤဒီးဖိခွါ မိၢ်ဧၢ, ဘၣ်ဆၣ်သနာ်က့န့ၣ်ယၤ ယသံကွၢ်အီၤပျီပျီလဲၣ်မိၢ်. အဝဲတဲယၤတမ့ၢ် ပှၤအိၣ်ခိးတၢ်ထူကစၢ်စ့ကစၢ်က့ဘၣ်. အဝဲတဲယၤလၢအကဲပှၤကညီလီၤမးမိၢ်. ဖိခွါဧၢ, ဖဲနပၢ်အိၣ်မူဒံးအခါန့ၣ် နပၢ်ဒီးအသကိးသ့ၣ်န့ၣ်တဲဝဲဒၣ်လီၤ. ဖဲနကလဲၤကိးနီၣ်အလီၢ်န့ၣ်ယၤ အိၣ်ဝဲဒၣ်ဒီးကဲးအလီၢ်လီၤ. တၢ်လၢကဲးန့ၣ်လၢညါ လၢပူၤပူၤကွံာ်န့ၣ်နီၤ, ယစဲးပၠးတံၤသကိးဖိသ့ၣ်ဝံၤလံနီၤ. ကဲးန့ၣ် အကဲဝဲဒၣ်ပှၤလၢပျုၤတကပၤယါဒီးနီၤ, မၤအီၣ်မၤအီ အိၣ်ဒီးဟံၣ်ဒီးဃီ, သူၣ်အီၣ်ဖျးအီၣ်ဒ်သိးနၤယၤသ့ၣ်ပအိၣ်ခါအံၤစ့ၢ်ကီးန့ၣ်လီၤနီၤ. အဝဲန့ၣ် ပယီၤဖိသ့ၣ်န့ၣ် ကိးဝဲဒၣ်လၢကဲးမးနီၤ. ပဝဲပမ့ၢ်ဘၣ်ကိးလၢပှၤကညီကျိာ်ဒုန့ၣ် ပျုၤအသဝီယါဒီးနီၤ, ပှၤလၢပျုၤပူၤယါဒီး ပှၤသဒၢဖိသ့ၣ်တဖၣ်ယါဒီးနီၤ. ဖိခွါဧၢ, နပၢ်အိၣ်ဒံးခါန့ၣ်ယၤ နပၢ်ဒီးအသကိးန့ၣ်တဲဝဲဒၣ်, ဖဲဖဲသဒၢၣ်ထူၣ်တထူၣ်အဖီလာ်န့ၣ်န့ၣ် အိၣ်ဒီးကဲးအလီၢ်သ့ၣ်လီၤ. ပှၤလၢပျုၤပူၤတကပၤအိၣ်အလီၢ်လီၤတၢ်န့ၣ်. ဘၣ်ဆၣ်သနာ်က့န့ၣ် ပူၤကွံာ်ဖးယံာ်လံမးဖိခွါ. ဘၣ်သ့ၣ်သ့ၣ်အသ့ၣ်ဝဲဟးပျီအလီၢ်အကျဲဝံၤဘျီဒုန့ၣ် ဟးက့ၤတုၤကဒါအံၤဟီဧါ တဲတဘၣ်ဘၣ်မး. မဟါတနံၤလီၤ မိၢ်ထံၣ်လိာ်သးဒီး ဖါတံၢ်ကိးလၢအူန့ၣ်န့ၣ် အဒီသကိးဒီးနပၢ်မး. ပတဲသကိးဘၣ်ဃးလၢတၢ်ဂ့ၢ်တခါအံၤချုးဒံး. နပၢ်ဒီးကိးလၢအူန့ၣ်န့ၣ် အသ့ၣ်ဝဲဒီသကိးလၢနီၢ်ဆံးခါလံမး, လၢအသ့ၣ်ဝဲဖိသၣ်ခွါခါန့ၣ် အသ့ၣ်ဝဲလဲၤထံၣ်ဘၣ်ဝဲဒၣ် ကဲးအသဝီမး ဖိခွါ, ပျုၤအသဝီမး. လၢခံန့ၣ် အသ့ၣ်ဝဲမ့ၢ်လဲၤဖဲန့ၣ်န့ၣ် တၢ်နၢမူလၢဖီန့ၣ်လီၤ. အသ့ၣ်ဝဲနၢမူဘၣ်ဝဲ ဘျီဒုန့ၣ် အထံၣ်ဘၣ်ဝဲဒၣ်ပိာ်မုၣ်ဖိတဂၤ ဒံးဃာ်ဝဲဒၣ်ဒီးဖီသ့ၣ် ကၠီၤဃာ်ဝဲဒၣ်ဒီးဖီဘျီဒုန့ၣ် ဒိၣ်တၢ်ဂ့ၤမးတဲဒၣ်, ထံၣ်ဝဲတဘျီဘျီဒုန့ၣ် အတၢ်လီၤမၢ်န့ၢ်အီၤလီၤ. အသ့ၣ်ဝဲထံၣ်ဝဲဒၣ်န့ၣ် အိၣ်ခံဘျီသၢဘျီညါ ဖိခွါ, နပၢ်သ့ၣ်တဲဝဲဒၣ်န့ၣ် ဒိၣ်တၢ်ဒုးဂ့ၤမး တဲဝဲဒၣ်ဖိခွါ, နထံၣ်အခါအံၤဒုး မ့ၢ်ကဂ့ၤထဲန့ၣ်က့ဧါ. မိၢ်ဧၢ, လၢအဂ့ၤတပၤဒုး ဂ့ၤတပှၢ်လီၤ. လၢသဝီပူၤအံၤ မၢလၢဝ့ၤသ့ၣ် မၢခ့ခ့ မၢထွ့ထွ့သ့ၣ်အံၤ နထိၣ်သတြီၤတသ့နီတစဲးဘၣ်မိၢ်. ဖိခွါဧၢ, မ့ၢ်ဘၣ်တဲန့ၣ်န့ၣ် လၢလၢဝ့ၤန့ၣ် ဒိၣ်တၢ်ဒိၣ်ပိာ်မုၣ်တစိဘၣ် ဖိခွါ. အခါအံၤ နတဲလၢနထိၣ်သတြီၤဒီးလၢလၢဝ့ၤမးတသ့ဘၣ်ဘျီဒုန့ၣ် မိၢ်မိၢ်ဘၣ်သးထံၣ်သးနတၢ်ပိာ်မုၣ်ဖိတဂၤအံၤမး, ဟဲက့ၤကိးပၠးမိၢ်တထံၣ်မး, မိၢ်အဲၣ်ဒိးထံၣ်ပၠးဝဲသးတထံၣ်နီၤ. မ့ၢ်မိၢ်, ယကဟဲက့ၤကိးပၠးနၤဒၣ်ဝဲ. နမ့ၢ်ထံၣ်အီၤန့ၣ် နကအဲၣ်အီၤတဘျီဃီလဲၣ်မိၢ်. အၢ ဟဲက့ၤကိးပၠးဝဲဟီ. တုၤလၢမုၢ်ဆ့ၣ်ဝါထီၣ်န့ၣ် ယဲၢ်ဝ့ၢ်တဂၤ ဒ်သိးအညီနုၢ်န့ၣ် အဝဲဟံးထီၣ်ဝဲဒၣ်ဒီးကုတဖျၢၣ် ဒီးအထးဂဲၤန့ၣ် ကလဲၤကျီနီၣ်န့ၣ်လီၤ. ဖဲဖဲန့ၣ်ဆၢကတီၢ်န့ၣ် စံးကစၢ်အဖိမုၣ်န့ၣ်နီၤ, စံးကစၢ်အဖိမုၣ်လၢလၢဝ့ၤတဂၤအံၤန့ၣ် ဟဲဃီၤဝဲဒၣ်လၢယဲၢ်ဝ့ၢ်အအိၣ်န့ၣ်လီၤ. ယဲၢ်ဝ့ၢ်, တနံၤညါအံၤနကလဲၤကိးနီၣ်မ့ၢ်ဧါ. အၢ, ယကလဲၤပိာ်နခံက့ၤ. နကလဲၤပိာ်ယခံမၤမနုၤဒ်လဲၣ်. ဒီးဘၣ်လီၤ, ပကလဲၤပိာ်နခံဒီး ပကလဲၤတီစၢၤနၤနီၣ်ယၤန့ၣ် နဟးက့ၤဝံတဝံဒီး ပကဟးက့ၤတီစၢၤနၤတတီယၤ. ယတဲပၠးမိၢ်ဝံၤလံ, ယတဲပၠးယပၢ်ဝံၤလံ, ယပၢ်နာ်က့ၤသ့ၣ်အဲၣ်က့ၤ. တဲမ့ၢ်တန့ၢ်ဘၣ်န့ၣ် ဟဲသု, မ့ၢ်ဘၣ်သးဟဲဒီး. တုၤလၢယဲၢ်ဝ့ၢ်ဒီးလၢ်လၢ်ဝ့ၤခံဂၤအံၤန့ၣ် လဲၤတုၤဝဲဒၣ်လၢပှၤကိးနီၣ်အလီၢ်ဒီး ယဲၢ်ဝ့ၢ်န့ၣ် ကွၢ်ယိၤကွၢ်ထီဃီၤတၢ်လၢ သဒၢၣ်ထူၣ်တထူၣ်န့ၣ်အဖီလာ်န့ၣ်လီၤ. ဟါ, ဖဲသဒၢၣ်ထူၣ်ဖီလာ်အံၤ တထံၣ်စံးဒဲနီတဖျၢၣ်လၢၤလဲၣ်. မ့ၢ်လဲၤတုၤဖဲလဲၣ်ဒဲဖိတဖျၢၣ်န့ၣ်. မ့မ့ၢ်လၢလၢ်လၢ်ဝ့ၤဟီဒုန့ၣ်, ယဲၢ်ဝ့ၢ်, မ့ၢ်နခိၣ်နူာ်မၤတၢ်ဒံးဧါ. ဖဲအံၤ မတဂၤတဲနၤလၢဒဲအိၣ်ပှဲၤဘျီလဲၣ်. နလဲၤထံၣ်ဒီးဒဲဖဲလဲၣ်, ဒဲတအိၣ်နီတဘျီဘၣ် တၢ်လီၢ်ဖဲအံၤန့ၣ်. အမ့ၢ်, ယထံၣ်ဧါ. ဖဲဒဲတဖျၢၣ်အံၤပူၤအံၤန့ၣ် အိၣ်ဝဲဒၣ်ဒီးပိာ်မုၣ်ဖိတဂၤ, ဒီးအမိၢ်ဒီးအပၢ်. နတၢ်န့ၣ် မ့ၢ်နမံမီၢ်တၢ်ဒါလီၤဧါသု. အါ, တမ့ၢ်တၢ်မံမီၢ်ဘၣ်. ဖးမဟါတနံၤန့ၣ်လီၤ, မူခိၣ်စူၤတၢ်အၢတၢ်ခံးလီဖျးတၢ်ကလံၤဟဲန့ၣ်န့ၣ်, အမိၢ်ပၢ်တအိၣ်ဘၣ်န့ၣ် ယဘၣ်ဟဲအိၣ်သကိးဒီးအီၤဒံး. အိ, အဃိသတးန့ၣ်ယၤဒီး ဖဲမဟါန့ၣ် နဟးက့ၤစဲးခံ. အမ့ၢ်ဒီးယဟးက့ၤစဲးခံဒီး လၢ်လၢ်ဝ့ၤန့ၣ်, ဘၣ်လီၤ နတတဲယၤတၢ်ဂ့ၢ်သ့ၣ်တဖၣ်အံၤန့ၣ်န့ၣ်. ဖဲန့ၣ် လၢ်လၢ်ဝ့ၤန့ၣ် ကွၢ်ထံဃီၤဝဲဒၣ်ယဲၢ်ဝ့ၢ်အမဲာ်လၢထံထံန့ၣ်လီၤ. မ့ၢ်ကန့ၣ်ဒုး ဖဲမနၤဒုး နၤဒီးတၢ်ပိာ်မုၣ်တဂၤန့ၣ်ဒုး ကဘၣ်ကဲထီၣ်သးတခါခါတမ့ၢ်ဧါ. သုကဘၣ်ကဲထီၣ်သးတမံၤမံၤဒၣ်ဟီ. အါ, တမ့ၢ်ဘၣ်ယ့ၣ်, တၢ်တခါန့ၣ်အရ့တဒိၣ်ဘၣ်. မ့ၢ်အသ့ၣ်ဝဲလဲၤအိၣ်က့ၤအိၣ်ဂ့ၤဖဲလဲၣ်. မ့ၢ်အသ့ၣ်ဝဲလဲၤတုၤက့ၤတုၤဂ့ၤဖဲလဲၣ်. ဖဲန့ၣ် လၢ်လၢ်ဝ့ၤဒီးယဲၢ်ဝ့ၢ်ခံဂၤန့ၣ် လဲၤတဖိစံၣ်ဃီၤဝဲဒၣ်လၢသဒၢထူၣ်တထူၣ်န့ၣ်အဖီလာ်န့ၣ်လီၤ. တုၤလၢအလဲၤတုၤလၢသဒၢတထူၣ်န့ၣ်အဖီလာ်ဒီး တထံၣ်ဘၣ်လၢ်ယမ့ဘၣ်. လၢ်ယမ့အမိၢ်ပၢ်နာ်အံၤသ့ၣ်န့ၣ် တထံၣ်ဝဲဘၣ်. ဆၢၣ်ယီၢ်ပုၢ်သ့ၣ် မနုၤဒုသ့ၣ်တထံၣ်ဘၣ်ဝဲနီတမံၤလၢၤဘၣ်. ဖဲန့ၣ် ယဲၢ်ဝ့ၢ်တဂၤဆိကမိၣ်ထံတၢ်န့ၣ်လီၤ. လီၢ်ခံကတၢၢ်ဘျီဒုန့ၣ် ဒ်သိးယမိၢ်တဲန့ၣ် မ့ၢ်လံဧါသၢ. ဖဲန့ၣ် လၢ်လၢ်ဝ့ၤအီၤဒုန့ၣ် ကွၢ်ဝဲဒၣ်ယဲၢ်ဝ့ၢ်အမဲာ်န့ၣ်, ယဲၢ်ဝ့ၢ်တဂၤအံၤ သူၣ်အုးသးအုးဒီးသူၣ်ဘၣ်ဒိသးဘၣ်ဒိန့ၣ် သ့ၣ်ညါဝဲန့ၣ်လီၤ. အဃိသတးန့ၣ်န့ၣ် အဝဲဖီၣ်ထီၣ်ဝဲဒၣ်ယဲၢ်ဝ့ၢ်အစုဘျီဒုန့ၣ်, လၢအံၤဧၢ, ကၠီယဲၢ်ဝ့ၢ်ဧၢ, ပှၤတအဲၣ်ဒိးထံၣ်နၤဘၣ်ဒီး ပှၤထိၣ်လီၤမၢ်သး, ပှၤဟးသဒၣ်နၤလံဒီး, လၢနကပၤန့ၣ် ယအိၣ်ဒီတဂၤညါဒံး. ယဲၢ်ဝ့ၢ်ဟးက့ၤပိာ်ဝဲဒၣ်လၢ်လၢ်ဝ့ၤအခံန့ၣ်လီၤ. ဒီးသ့ၣ်ဝဲဟးက့ၤဆ့ၣ်နီၤကိးဝဲဒၣ်နီၣ်န့ၣ်လီၤ. ဘၣ်ဆၣ်သနာ်က့ ယဲၢ်ဝ့ၢ်တဂၤအကိးနီၣ်နၤအံၤသ့ၣ်န့ၣ် အသးတအိၣ်လၢအတၢ်ကိးနီၣ်အပူၤဘၣ်. အသးန့ၣ်တုၤဝဲဒၣ်လၢလၢ်ယမ့အိၣ်န့ၣ်လီၤ. တုၤလၢသ့ၣ်ဝဲခံဂၤကိးနီၣ်ကုပှဲၤထီၣ်ဃးပှဲၤထီၣ်လီၤဒုန့ၣ်, က့ၤဝဲဒၣ်လၢဟံၣ်န့ၣ်လီၤ. မ့ၢ်တုၤလၢဟံၣ်စံးစံးမီၢ်မးန့ၣ်, ယဲၢ်ဝ့ၢ်တဂၤတနီၣ်အသးဘၣ်န့ၣ်လီၤ. ယဲၢ်ဝ့ၢ်တဂၤတတဲတၢ်နီတဖျၢၣ်လၢၤဘၣ်. လၢ်လၢ်ဝ့ၤနာ်က့ၤသ့ၣ်န့ၣ် ကွၢ်ဝဲဒၣ်ယဲၢ်ဝ့ၢ်အတၢ်အိၣ်သးန့ၣ် သ့ၣ်ညါဝဲဒၣ်အဃိသတးန့ၣ်, တတဲတၢ်နီတဖျၢၣ်စ့ၢ်ကီးဘၣ်. တီထီၣ်ဝဲဒၣ်ဒီးအနီၣ်တတီန့ၣ်ဒီး ဟးက့ၤပၠးဝဲဒၣ်ယဲၢ်ဝ့ၢ်အခံန့ၣ်လီၤ. တုၤလၢတံစၣ်ဟံၣ်ဘျီဒုန့ၣ် အဝဲပာ်လီၤဝဲဒၣ်အနီၣ်သ့ၣ်တဖၣ်န့ၣ်လီၤ. ဒုးအီၣ်ဝဲဒၣ်ကျီၢ်ဆၣ်ဘျီဒုန့ၣ်, အဝဲနိးစဲးဝဲဒၣ်လၢ်လၢ်ဝ့ၤဘျီဒု ဟးက့ၤဝဲဒၣ်လၢအမိၢ်အိၣ်န့ၣ်လီၤ. တုၤလၢအက့ၤတုၤလၢဟံၣ်ဘျီဒုန့ၣ်, အမိၢ်တဂၤကွၢ်အီၤဘျီဒုန့ၣ်, အမဲာ်နါန့ၣ် အဖိအမဲာ်အသၣ်န့ၣ် ဖျါလီၤဆီန့ၣ် အမိၢ်န့ၣ်သ့ၣ်ညါဝဲန့ၣ်လီၤ. ဖဲန့ၣ် ယဲၢ်ဝ့ၢ်ဟီဒုန့ၣ် လၢအသးပူၤန့ၣ် ဘၣ်ဟီတမုာ်ဘၣ်အဃိသတးန့ၣ်, တဲဝဲဒၣ်အမိၢ်လၢ မိၢ်ဧၢ, ပိာ်မုၣ်ဖိတဂၤန့ၣ် တအိၣ်လၢၤဘၣ်မိၢ်. သဒၢထူၣ်တထူၣ်န့ၣ် အဖီလာ်နာ်က့ၤသ့ၣ်န့ၣ် ဒဲတအိၣ်လၢၤက့ၢ်ဘၣ်. မ့ၢ်အလဲၤတုၤက့ၤတုၤက့ၢ်ဖဲလဲၣ်လံလဲၣ်. ဖဲန့ၣ် ယဲၢ်ဝ့ၢ်အမိၢ်န့ၣ် ကျၢၢ်ကျးလီၤဝဲဒၣ်ခိၣ်န့ၣ်လီၤ. ဖိခွါဧၢ, မိၢ်မိၢ်ဆိကမိၣ်ပာ်လံ ကကဲထီၣ်သးကါအံၤန့ၣ်, တၢ်အသ့ၣ်ဝဲတမ့ၢ်ပှၤကညီဧါ ဖိခွါ. မ့တမ့ၢ် ပှၤအိၣ်ခိးထူကစၢ်စ့ကစၢ်ဘၣ်န့ၣ်, ကဘၣ်မ့ၢ်ကဲး, ကဘၣ်မ့ၢ်ပှၤလၢပျုၤကီၢ်တကပၤလီၤဖိခွါ. မိၢ်ဧၢ, ယအဲၣ်အီၤတပှၢ်လီၤမိၢ်. ဖိခွါဧၢ, နအဲၣ်အီၤနာ်က့ၤသ့ၣ်န့ၣ် အသ့ၣ်ဝဲတမ့ၢ်ပှၤကညီဘၣ်အဃိသတးန့ၣ်န့ၣ်, နသုအဲၣ်လိာ်သးနာ်က့ၤသ့ၣ်န့ၣ် နသုကပီဘၣ်လိာ်သးအပတီၢ်ဒုတတုၤဘၣ်ဖိခွါ. မိၢ်ဧၢ, မ့ၢ်ကန့ၣ် ယကဘၣ်မၤဒ်လဲၣ်. မၤတသ့နီတကၠိၢ်ဘၣ်ဖိခွါ. နကဘၣ်မၤတခါလၢ နကဘၣ်ဂုာ်ကျဲးစၢးသးပ့ၤနီၣ်ကွံာ်နတၢ်ပိာ်မုၣ်ဖိတဂၤအံၤကယီကယီ, တၢ်ဆၢကတီၢ်သ့ၣ်တဖၣ်န့ၣ် ကမၤစၢၤနၤလီၤ. ဖဲန့ၣ်ဆၢကတီၢ်န့ၣ် လၢ်လၢ်ဝံၤတဂၤ ဟဲဃီၤဝဲဒၣ်န့ၣ်လီၤ. အိ, လၢန့ၣ်လၢ်လၢ်ဝံၤမုၢ်, လၢစုလိၤန့ၣ် ကၠီၤဝဲဒၣ်ဒီးယဲၢ်မုၢ်. လၢ်လၢ်ဝံၤတဂၤ ဟဲဆ့ၣ်နီၤဝဲဒၣ်လၢယဲၢ်ဝ့ၢ်ကပၤန့ၣ်လီၤ. မုၢ်ဂၤဧၢ, ပဖီအီၣ်ခီနီမးလၢပဟံၣ်န့ၣ် အဃိသတးန့ၣ် မုၢ်ဂၤအီၣ်ခီနီဝံၣ်အဃိန့ၣ် ယဟဲကၠီၤန့ၢ်နၤခီနီမး. လၢ်လၢ်ဝံၤတဂၤ ကွၢ်ဝဲဒၣ်ယဲၢ်ဝ့ၢ်အမဲာ်န့ၣ်, ယဲၢ်ဝ့ၢ်ဧၢ, မ့ၢ်နဘၣ်ယ့ၢ်မနုၤဒ်လဲၣ်, နမဲာ်သၣ်န့ၣ်လီၤဂာ်လၢ ပှၤဝံၤဃာ်ဆီကိာ်ဘိဟီလဲၣ်. ဖိဒိၣ်မုၣ်ဧၢ, ကးကွၢ်နသကိးန့ၣ်ဝံၤလီၤ. မ့မ့ၢ်လၢယဲၢ်ဝ့ၢ်အမိၢ်ဟီဒုန့ၣ် ဟံးန့ၢ်ဝဲဒၣ် ယဲၢ်တဖျၢၣ်န့ၣ်ဘျီဒုန့ၣ် က့ၤဝဲလီၤဝဲဒၣ်လၢဟံၣ်လီၢ်ခံတကပၤန့ၣ်လီၤ. ဖဲန့ၣ်လၢ်လၢ်ဝံၤဟီဒုန့ၣ်, ယဲၢ်ဝ့ၢ်, မ့ၢ်နဘၣ်ယ့ၢ်မနုၤဒ်လဲၣ်, တဲကွၢ်ယၤမး, ယအဲၣ်ဒိးသ့ၣ်ညါက့ၤ. အဲၣ်ဒိးသ့ၣ်ညါတဂ့ၤ, လၢ်လၢ်ဝံၤဧၢ, ယကစၢ်တၢ်ဘူၣ်ဒီးယကစၢ်န့ၣ် အိၣ်ဒၣ်ဝဲ. တုၤလၢမုၢ်ဟါလီၤဆၢကတီၢ်န့ၣ် ယဲၢ်ဝ့ၢ်တဂၤ ဆ့ၣ်နီၤကွၢ်ထံတၢ်, ဒီးဆ့ၣ်နီၤကွၢ်ယူၤကွၢ်ထီတၢ်အီၣ်ပံအီပီန့ၣ်လီၤ. တအီၣ်မ့ၤတအီထံက့ၢ်ဘၣ်. အမိၢ်တဲအီၤ ဖိခွါဧၢ, အီၣ်မ့ၤသု, အမိၢ်တဲအီၤဒ်လဲၣ်ဒ်လဲၣ်ဂ့ၤ, အမိၢ်ဆီအီၤဒ်လဲၣ်ဒ်လဲၣ်ဂ့ၤန့ၣ်, တဲဆၢက့ၤအမိၢ်လၢသးသးတသူအီၣ်မ့ၤဘၣ်, သးတအဲၣ်ဒိးအီၣ်မ့ၤဘၣ်. ဘျီဒုန့ၣ် ဝၢ်လီၤဝဲဒၣ်လၢအလီၢ်မံခိၣ်ဒီး လုာ်ထီၣ်ဝဲဒၣ်ယၣ်ဒီး မံဝဲဒၣ်န့ၣ်လီၤ. တကၠိၢ်ဖိဘျီဒုန့ၣ် ယဲၢ်ဝ့ၢ်တဂၤမံကမၣ်အသးန့ၣ်လီၤ. ယဲၢ်ဝ့ၢ်တဂၤမံမီၢ်တၢ်န့ၣ်လီၤ. လၢအတၢ်မံမီၢ်ပူၤန့ၣ် လၢ်ယမ့ဟဲဖျါထီၣ်ဝဲဒၣ်န့ၣ်လီၤ. လၢ်ယမ့တဂၤ ပှဲၤဒီးတၢ်သူၣ်အုးသးအုးန့ၣ်လီၤ. ကၠီယ့ၣ်ဝ့ၢ်ဧၢ, ပျၢ်ယတၢ်ကမၣ်နီၤ. ခီဖျိလၢယအဲၣ်နၤဒိၣ်တလၢအဃိသတးန့ၣ် ယလိၣ်ထီၣ်သးလၢပှၤကညီမး. အခါအံၤန့ၣ် ပတအိၣ်လၢသဒၢတထူၣ်န့ၣ်အဖီလာ်လၢၤဘၣ်. ပပျီပလီၢ်လံ. ဘျီဒုန့ၣ် ယကဘၣ်အၢၣ်လီၤနၤတၢ်အိၣ်တခါက့ၤ. ပှၤလၢအိၣ်ဒီးယၤခံဂၤန့ၣ်န့ၣ် တမ့ၢ်ယမိၢ်ယပၢ်ဘၣ် ကၠီဧၢ. ကဲဒၣ်ပှၤခံဂၤန့ၣ် ကဲဒၣ်ပှၤလၢအကွၢ်ထွဲယၤလီၤ. ဘျီဒုန့ၣ် လၢအပူၤကွံာ်န့ၣ် ခီဖျိလၢ မူခိၣ်စူၤကလံၤဟဲအဃိသတးန့ၣ်န့ၣ် အသ့ဝဲဘၣ်လဲၤမၤစၢၤတၢ်လၢသဝီဃၣ်ဃၢၤတဘ့ၣ်န့ၣ် တမ့ၢ်ဘၣ်. ဒ်သိးနၤဒီးယၤခံဂၤန့ၣ် ပကအိၣ်ဘၣ်အံၤစ့စ့လိၤလိၤလၤလၤအဂီၢ်န့ၣ်န့ၣ် ဒ့မုၣ်န့ၣ် မၢအသ့ၣ်ဝဲခံဂၤန့ၣ် ပလဲၤအသးမး. မ့မ့ၢ်လၢစံာ်ကစၢ်လၢယတဲနၤတဂၤန့ၣ် ဟီဒုန့ၣ် အအိၣ်နီၢ်ကီၢ်လီၤ. ဘၣ်ဆၣ်သနာ်က့န့ၣ် အသ့ၣ်ဝဲန့ၣ် တသ့ၣ်ညါလီၤသးဒီးပှၤဘၣ်. အခါအံၤန့ၣ် စံာ်ကစၢ်န့ၣ် ရဲၣ်ကျဲၤဝဲဒၣ်လၢကဟဲသူၣ်ထီၣ်ဝဲဒၣ်ဟံၣ်တဖျၢၣ်မး ဖဲသဒၢထူၣ်တထူၣ်အံၤခီၣ်ထံးန့ၣ်မး. ဘျီဒုန့ၣ် အကသူၣ်ထီၣ်ဝဲဒၣ်လၢနးက့ၣ်မး. အဃိသတးန့ၣ်န့ၣ် ပဝဲဒၣ်န့ၣ် ပအိၣ်တသ့လၢၤဘၣ်မး, ပှၤလၢဒိၣ်ထီန့ၢ်ပှၤန့ၣ် မၢဝဲဒၣ်ပသုးလီၢ်သုးကျဲမး. အခါအံၤန့ၣ် ပဘၣ်သုးလီၢ်သုးကျဲလၢ ထံကျိတဘိအဝါန့ၣ်မး. ဖဲန့ၣ် ပှၤလၢဒိၣ်ထီန့ၢ်ပှၤန့ၣ် တဲပှၤလၢ ပတဘၣ်ဟဲခီဃီၤလၢထံကျိဝါလၢအံၤတကပၤလၢၤဘၣ်. အဃိသတးန့ၣ်ယၤကၠီ, ယကဟဲထံၣ်လိာ်သးဒီးနၤအဂီၢ်န့ၣ် တသ့နီတဘျီလၢၤဘၣ်. နၤဒီးယၤပထံၣ်လိာ်သး ပအဲၣ်လိာ်သးအံၤ မ့ၢ်တၢ်ဆၢကတီၢ်တကၠိၢ်ဖိဘၣ်ဆၣ်သနာ်က့န့ၣ် ယတသးပ့ၤနီၣ်နၤနီတဘျီဘၣ် ကၠီဧၢ. အခါအံၤန့ၣ် စံာ်ဒဲဖိတအိၣ်လၢၤဘၣ်နာ်ဂ့ၤသ့ၣ်န့ၣ် လၢယသးပူၤန့ၣ်ယါကၠီ, လီၤဂာ်ဒ်သိးဒီးစံာ်ဒဲဖိတဖျၢၣ်အံၤန့ၣ် အိၣ်န့ၣ်လီၤ. ပတၢ်ဟဲဝံ ပတၢ်ဘူၣ်ချံမ့ၢ်တလၢာ်ဒံးဘၣ်န့ၣ် ပကထံၣ်လီၤဘၣ်က့ၤပသးဒၣ်ဝဲန့ၣ် ယစူးတီၣ်, ဘျီဒုန့ၣ် ယပာ်တၢ်အၢၣ်လီၤအီလီၤလၢ စံာ်ဒဲဖိတဖျၢၣ်အံၤန့ၣ်လီၤ. လၢယမ့ၢ်လဲၤလံနီၤ ကၠီ, ယနုာ်စဲးနၤလီၤ. လၢယမ့ၢ်တဲအီၤဒ်န့ၣ်ဝံၤဘျီဒုန့ၣ် လၢယမ့ၢ်တဂၤအံၤန့ၣ် လီၤကဒု ကဒု ကဒုဝဲဒၣ်ကယီကယီဘျီဒုန့ၣ် လီၤမၢ်ဂ့ၤဝဲဒၣ်န့ၣ်လီၤ. ယဲၢ်ဝ့ၢ်တဂၤ နီၣ်ထီၣ်သးလၢတၢ်မံမီၢ်ပူၤန့ၣ်လီၤ. ဖဲန့ၣ် အဝဲဟးဃုကွၢ်ဝဲဒၣ်လၢအကပီၤကပၤန့ၣ် တထံၣ်ဘၣ်ဝဲဒၣ် လၢယမ့ၢ်ဘၣ်. အဝဲန့ၣ်မး အဝဲသ့ၣ်ညါဝဲဒၣ်လၢအတၢ်မံမီၢ်န့ၣ်လီၤ. ဖဲန့ၣ် ယဲၢ်ဝ့ၢ်တဂၤ လၢအလီၢ်မံခိၣ်န့ၣ်န့ၣ် တဲထီၣ်ဝဲဒၣ်ကသွံဒ်န့ၣ်လီၤ. ဒ့မုၣ်လၢယမ့ၢ်ဧၢ, ယၤ ယမ့ၢ်ပှၤတဂၤလၢအဲၣ်တၢ်တသ့ဘၣ်တဂၤအံၤန့ၣ်, တုၤလၢထံၣ်လိာ်သးဒီးနၤမးလီၤ, ယအဲၣ်ဒိးသ့ထီၣ်န့ၣ်လီၤ. တုၤလၢယအဲၣ်ဒိးသ့ထီၣ်ဘျီဒုန့ၣ် ယအဲၣ်နၤဘျီဒုန့ၣ်, ယအဲၣ်နၤလၢတုၤလီၤတီၤလီၤလၢစွဲစွဲလၢ်လၢ်လီၤ. အခါအံၤဟီဒုန့ၣ်, မ့ၢ်နလဲၤလီၤမၢ်သဒၣ်ဟုၣ်ကွံာ်ယၤဖဲလဲၣ်, မ့ၢ်နလဲၤထိၣ်လီၤမၢ်နသးဖဲလဲၣ်. ဒ့မုၣ်လၢ်ယမ့ၢ်ဧၢ, ဒ်သိးနတဲအသိးန့ၣ်လီၤ. ကၠီနာ်က့သ့ၣ်, ပတၢ်ဘူၣ်ချံမ့ၢ်တလၢာ်ဒံးဘၣ်, ပတၢ်ဟဲဝံမ့ၢ်တလၢာ်ဒံးဘၣ်န့ၣ်, ပကထံၣ်လီၤဘၣ်ပသးဒီးဒၣ်ဝဲန့ၣ်, ယအၢၣ်လီၤယသးလၢ ယပာ်တၢ်အၢၣ်လီၤအီလီၤလၢ စံာ်ဒဲဖိတဖျၢၣ်အံၤန့ၣ်လီၤ. ဘျီဒုန့ၣ် မုၢ်ဝါထီၣ်ဝဲဒၣ်န့ၣ်လီၤ. ဖဲန့ၣ် လၢ်လၢ်ဝ့ၤတဂၤ ဟဲပၢၢ်ထီၣ်ဝဲဒၣ်လၢယဲဝ့ၢ်အဟံၣ်န့ၣ်လီၤ. ယဲဝ့ၢ်, ဂဲၤဆၢထၢၣ်, ပျၢ်နမဲာ်ဟီ, လၢအံၤပၢ်တဲဝဲဒၣ် မၢနလဲၤကိးနီၣ်လံ ခဲကီးကစဲးခံဒီး လၢ်လၢ်ဝ့ၤတဂၤ ဟဲဝဲဒၣ်ဒီးကုဖိတဖျၢၣ်န့ၣ်လီၤ. လၢကလဲၤဝံစၢၤဝဲဒၣ် ယဲဝ့ၢ်အနီၣ်သ့ၣ်တဖၣ်န့ၣ်န့ၣ်လီၤ. မ့ၢ်တၢ်တဲပူတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လၢဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူဒုၣ်ပူဒါနၢၤဒုၣ်နၢၤဒါ, ကစၢ်ယွၤကဆိၣ်ဂ့ၤနသုကိးဂၤဒဲး, တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဂၤဒဲးန့ၣ်တက့ၢ်. တၢ်ဘျုး, နၤလၢအဂ့ၤ, နၤလၢအမုာ်.